တချုးလၢပစးထီၣ်ဒံးပတၢ်ဘူၣ်တၢ်ဘါဒံးဘၣ်ဒီး ပကစးထီၣ်လၢတၢ်ထုကဖၣ်ဒီး အးလီၤတၢ်ဘူၣ်တၢ်ဘါအဆၢကတီၢ် ဆူကစၢ်ယွၤအစုပူၤ. ယွၤပကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. နမ့ၢ်ကစၢ်လၢအဲၣ်ပှၤလီၤလိၢ်လီၤလး, နမ့ၢ်ကစၢ်လၢအဆှၢပှၤလၢတၢ်အိၣ်မူတၢ်လဲၤခီဖျိခဲလၢာ်အပူၤလီၤ. နတဟ့ၣ်ပခီၣ်လီၤတလံၤဘၣ်, နတဒုးတူၢ်ပှၤဆူတၢ်ဟးဂူာ်ဟးဂီၤဘၣ်. မ့မ့ၢ်တခီ နအဲၣ်ပှၤလၢတၢ်အဲၣ်ထူယိာ်, နမိၣ်ပှၤလၢတၢ်ဘျုးတၢ်ဖှိၣ်, ဒီးပဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ် ကစၢ်အံးကွၢ်ပၢပှၤဆှၢပှၤလီၤလိၢ်လီၤလး, လဲၤခီဖျိဘၣ်တၢ်အိၣ်မူဂ့ၤဂ့ၤဘၣ်ဘၣ်, တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ဆၢကတီၢ်နၣ်ရံၣ်ခဲအံၤ ပန့ၢ်ဘၣ်တၢ်အခွဲးလၢပကဘူၣ်ထီၣ်ဘါထီၣ်ဘၣ်ဒံးကစၢ်ယွၤ လၢဟးကျဲးစၢးကြၢးတၢ်ဘူၣ်တၢ်ဘါ, ဒီးပအိၣ်ဒီး ကစၢ်အဖိခွါလၢအမ့ၢ်ပုၢ်သရၣ်လၢကိၣ်သကိး ဟ့ၣ်ခီဟ့ၣ်နီၤသူၣ်ဘီၣ်သးစၢ်သ့ၣ်တဖၣ်လၢယွၤအကလုၢ်ကထါ, အဃိဒီးပစံးဘျုးကစၢ်လီၤ. ဒီးပအးလီၤစ့ၢ်ကီး ပှၤလၢကမၤသကိးတၢ်သ့ၣ်တဖၣ်, ဃုာ်ဒီးစဲးဖီကဟၣ် တၢ်အပီးလီသ့ၣ်တဖၣ်, ဃုာ်ဒီးတၢ်ဒ့တၢ်အူအပီးလီခဲလၢာ်, ဒီးကစၢ်အဖိမုၣ်ဖိခွါ သူၣ်ဘီၣ်သးစၢ် ကိးဂၤဒဲးမ့ၢ်ဂ့ၤ, ဒီးယွၤအပှၤဂီၢ်မုၢ်သ့ၣ်တဖၣ်လၢနုာ်လီၤဆူ လ့တၢ်အသီ 40 တၢ်ဘူၣ်တၢ်ဘါကိးဂၤဒဲး, ကစၢ်ကဆိၣ်ဂ့ၤဒီးမၤပှဲၤတၢ်မူတၢ်လိၤသ့ၣ်တဖၣ်ခဲလၢာ်စ့ၢ်ကီးန့ၣ်တက့ၢ်. ကစၢ်ယွၤဧၢ, ပတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤ သုတမ့ၢ်တၢ်လၢအဖျါလၢခိတဂ့ၤ, မ်ကမ့ၢ်လၢသူၣ်လၢသး ဒီးလၢတၢ်မ့ၢ်တၢ်တီနီၣ်မၤစၢၤပှၤ, ပျဲကစၢ်သးမုၢ်စီဆှံမၤတၢ်လၢပှၤကိးဂၤဒဲးအပူၤ, ပၢဒီးပၢၤက့ၤပှၤ ပတၢ်ဂ့ၤတအိၣ်ဘၣ်, ထဲလၢခရံာ်မံၤအဃိပဃ့ ဒီးပစံးဘျုးက့ၤနၤ, ဒီးပဒိးအးလီၤပသးပနီၢ်ခိတၢ်ခဲလၢာ်ဆူကစၢ်အစုပူၤ လၢကစၢ်အလၤကပီၤအဂီၢ်ဒီး တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တနံၤညါအံၤ လီၤလီၤဆီဆီအလီၢ်အိၣ်ဝဲဒၣ်လၢပဘၣ်စံးဘျုးကစၢ်ယွၤ, လၢကစၢ်ယွၤဆိၣ်ဂ့ၤဆှၢပခရံာ်တၢ်အိၣ်ဖှိၣ်အံၤ လၢ 24 ဝီတဝီ, ပလဲၤခီဖျိဘၣ်ဂ့ၤဂ့ၤဘၣ်ဘၣ် ပအိၣ်ဒီးပှၤမၤသကိးတၢ်သ့ၣ်တဖၣ် လၢတၢ်ဖံးသကိးမၤသကိးတၢ်အပူၤ, ပအိၣ်ဆူၣ်ချ့ပှဲၤဘူၣ်ပှဲၤဘါလၢကစၢ်ယွၤဆိၣ်ဂ့ၤဆှၢပှၤ, ဒီးခိၣ်ပနၢ်တနီၤ မ့ၢ်လဲၤပူၤကွံာ်ပှၤဘၣ်ဆၣ်သနာ်က့ဒီး ပအိၣ်ဒီးခိၣ်နၢ် ပအိၣ်ဒီးဒီပုၢ်ဒီဝဲၢ်ပှၤမၤသကိးတၢ်သ့ၣ်တဖၣ် တုၤလီၤလၢမုၢ်မဆါတနံၤညါအံၤအဃိဒီး ပစံးဘျုးကစၢ်ယွၤလီၤ. ကစၢ်အကလုၢ်ကထါစ့ၢ်ကီးသိၣ်လိပှၤ လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤအသိးန့ၣ်, ဆၢကတီၢ်နၣ်ရံၣ်ခဲအံၤ တချုးလၢပစးထီၣ်ဒံးပတၢ်ဘူၣ်တၢ်ဘါ ပကစံးထီၣ်ပတြၢၤသကိးပကစၢ်ယွၤ လၢပသရၣ်ဒိၣ်တၢ်သးဝံၣ်လၢအမ့ၢ်ဝဲဒၣ် လၢတၢ်ခဲလၢာ်, လၢတၢ်ခဲလၢာ်, ပဝဲလၢပဂဲၤဆၢထၢၣ်န့ၣ်သ့ၣ်တဖၣ် ပကဂဲၤဆၢထၢၣ်စံးထီၣ်ပတြၢၤသကိးကစၢ်ယွၤလၢပသးဒီတဖျၢၣ်ညါ. လၢတၢ်ခဲလၢာ်, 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 လၢတၢ်ခဲလၢာ် ပကစံးဘျုးယွၤ, မ်ယွၤမံၤဘၣ်တၢ်လၤကပီၤ တစိၢ်တလီၢ် ထဲတဖျါမဲာ် ဒ်ပှ့ၤမုၢ်ပစီပတၢ်အိၣ်မူ ဘၣ်တၢ်ခဲလၢာ်လၢယွၤအဂီၢ်. အသီတဘျီ, လၢတၢ်ခဲလၢာ်, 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 လၢတၢ်ခဲလၢာ် ပကစံးဘျုးယွၤ, မ်ယွၤမံၤဘၣ်တၢ်လၤကပီၤ တစိၢ်တလီၢ် ထဲတဖျါမဲာ် ဒ်ပှ့ၤမုၢ်ပစီပတၢ်အိၣ်မူ ဘၣ်တၢ်ခဲလၢာ်လၢယွၤအဂီၢ်. ဟၤလ့လူယၤ, ဟၤလ့လူယၤ, စံးဘျုးကစၢ်ယွၤ ဖဲပအိၣ်မူစံးဘျုးက့ၤယွၤ, ဟၤလ့လူယၤ, ဟၤလ့လူယၤ, သးဝံၣ်အါထီၣ် ရ့လိာ်တၢ်ယူးယီၣ်လၤကပီၤ. လၢတၢ်ခဲလၢာ်, လၢတၢ်ခဲလၢာ်, လၢတၢ်ခဲလၢာ် ပကစံးဘျုးယွၤ, မ်ယွၤမ့ၢ်ဘၣ်တၢ်လၤကပီၤ တစိၤတလီၤ ထဲတဖျါမဲာ်, မ့ၢ်ဘှ့ၣ်မုၢ်ပစီပတၢ်အိၣ်မူ, မၤတၢ်ခဲလၢာ်လၢယွၤအဂီၢ်. ဟါလ့လူယၤ, ဟါလ့လူယၤ, စံးဘျုးကစၢ်ယွၤ, ဖဲပအိၣ်မူစံးဘျုးက့ၤယွၤ, ဟါလ့လူယၤ, သးဝံၣ်အါထီၣ် ပြၢဒီးတၢ်ယူးယီၣ်လၤကပီၤ. ဟါလ့လူယၤ, ဟါလ့လူယၤ, စံးဘျုးကစၢ်ယွၤ, ဖဲပအိၣ်မူစံးဘျုးက့ၤယွၤ, ဟါလ့လူယၤ, သးဝံၣ်အါထီၣ် ပြၢဒီးတၢ်ယူးယီၣ်လၤကပီၤ, ပြၢဒီးတၢ်ယူးယီၣ်, ပြၢဒီးတၢ်ယူးယီၣ်လၤကပီၤ. တၢ်သးဝံၣ် ခံယုၢ်တယုၢ်စ့ၢ်ကီး ပကစံးထီၣ်ပတြၢၤပကစၢ်ယွၤ ခီဖျိလၢပသရၣ်ဒိၣ်အတၢ်သးဝံၣ်လီၤ. တၢ်သးဝံၣ်အခိၣ်တီလၢမ့ၢ်ဝဲဒၣ်ယွၤအဘျုး, တနံၤအံၤမ့တမ့ၢ်လၢကစၢ်ယွၤအဘျုး ပကလဲၤခီဖျိသကိး ပခရံာ်တၢ်အိၣ်ဖှိၣ်လၢအမ့ၢ် 24 ဝီတဝီအံၤန့ၣ် တမ့ၢ်တၢ်လၢအညီဘၣ်. တဘၣ်တဲ 24 ဝီရ့ တစက္ကန့်ဖိလၢတကတီၢ်ဖိဒၣ်လဲာ် ပကလဲၤခီဖျိအီၤတညီဘၣ်. တနံၤညါအံၤ ပလဲၤခီဖျိတုၤလီၤလၢဆၢကတီၢ်နၣ်ရံၣ်ခဲအံၤန့ၣ် မ့ၢ်ဒၣ်ယွၤအဘျုး မ့ၢ်ဒၣ်ယွၤအတၢ်ဆိၣ်ဂ့ၤလီၤ. လၢတၢ်ပာ်ထီၣ်က့ၤပသးတဖျၢၣ်ဃီ ပကဂ့ၢ်ထီၣ်ယွၤအတၢ်ဆိၣ်ဂ့ၤ ယွၤအဘျုးသ့ၣ်တဖၣ်လၢအဘၣ်ပှၤ, ပကစံးထီၣ်ပတြၢၤပကစၢ်ယွၤ တၢ်သးဝံၣ်လၢအမ့ၢ်ယွၤအဘျုးန့ၣ်လီၤ. စံးထီၣ်ပတြၢၤပကစၢ်ယွၤလၢပသးဒီတဖျၢၣ်ညါ အါယၤပါယၤ မ့တမ့ၢ်လၢယွၤအဘျုး ပအိၣ်မူပဝဲတသ့, ပတၢ်သးထီၣ်သးလီၤကိးထံၣ်ဒဲး မ့ၢ်ဟဲလၢယွၤ ရ့ပစံးဘျုးယွၤ ကိးဆၢကိးကတီၢ် သးပ့ၤနီၣ်ကွံာ်ပတၢ်ကီခဲ ပခီၣ်ကးမဲာ်ညါတဖျါ ခီၣ်နခ့တထးပဂီၢ် တထံၣ်သ့ၣ်ညါဆိနီတဂၤ ထဲယွၤစ့ၢ်ပှၤ ယွၤတၢ်ဆိၣ်ဂ့ၤ အိၣ်လၢပဖီခိၣ် မ့ၢ်လၢပဂ့ၢ်ထီၣ် စံးဘျုးက့ၤယွၤ စံးဘျုးယွၤကိးဆၢကိးကတီၢ် ကိးမုၢ်နံၤကိးမုၢ်နၤ မ့ၢ်ဘၣ်မုာ်မ့ၢ်ဂ့ၤ မ့ၢ်ဘၣ်ဖှီၣ်မ့ၢ်ဂ့ၤ အါထီၣ်လၢတၢ်စံးဘျုး ကိးမုၢ်နံၤတၢ်အိၣ်မူ လိၣ်က့ၤယွၤအဘျုး ခီဖျိလၢတၢ်အိၣ်မူစံးဘျုးယွၤ ပခီၣ်ကါမဲာ်ညါတဖျၢၣ်, ပခီၣ်ကါမဲာ်ညါတဖျၢၣ်, ခီၣ်နခ့တထးပဂီၢ်, တထံၣ်သ့ၣ်ညါဆိနီတဂၤ ထဲယွၤစ့ၢ်ပှၤ ယွၤတၢ်ဆိၣ်ဂ့ၤ အိၣ်လၢပဖီခိၣ်, ဝံၤလၢပဂ့ၢ်ထီၣ် စံးဘျုးက့ၤယွၤ, စံးဘျုးယွၤကိးဆၢကိးကတီၢ် ကိးမုၢ်နံၤကိးမုၢ်နၤ, မ့ၢ်ဘၣ်မုာ်မ့ၢ်ဂ့ၤ, မ့ၢ်ဘၣ်ကီမ့ၢ်ဂ့ၤ, အါထီၣ်လၢတၢ်စံးဘျုး ကိးမုၢ်နံၤတၢ်အိၣ်ဘှံး ဒိးက့ၤယွၤအဘျုး ခီဖျိလၢတၢ်အိၣ်မူစံးဘျုးယွၤ, စံးဘျုးယွၤကိးဆၢကိးကတီၢ် ကိးမုၢ်နံၤကိးမုၢ်နၤ, မ့ၢ်ဘၣ်မုာ်မ့ၢ်ဂ့ၤ, မ့ၢ်ဘၣ်ဖှီၣ်မ့ၢ်ဂ့ၤ, အါထီၣ်လၢတၢ်စံးဘျုး ကိးမုၢ်နံၤတၢ်အိၣ်မူ ဒိးက့ၤယွၤအဘျုး ခီဖျိလၢတၢ်အိၣ်မူစံးဘျုးယွၤ, ဒိးက့ၤယွၤအဘျုး, ဒိးက့ၤယွၤအဘျုး ခီဖျိလၢတၢ်အိၣ်မူစံးဘျုးယွၤ. ယွၤပကစၢ်ဧၢ, တၢ်ဘျုးဒိၣ်မးလီၤ. တနံၤညါအံၤ ခီဖျိလၢနတၢ်အဲၣ်, ခီဖျိလၢနတၢ်ဆိၣ်ဂ့ၤ, ဒီးနတၢ်သူၣ်ကညီၤသးကညီၤသ့ၣ်တဖၣ်အဃိ, ပလဲၤပက့ၤပဖံးပမၤ, ဒီးပမူဝဲဒၣ်သ့ဒီးန့ၢ်တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ပစံးဘျုးကစၢ်ဒိၣ်မးလၢကစၢ်ကတဲာ်ကတီၤ ဒီးဟ့ၣ်န့ၢ်သါပှၤလၢ ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဒီးပှၤမၤသကိးတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢပကမူဒီးမၤလၤကပီၤဘၣ်ကစၢ်ယွၤ, လၢကစၢ်အတၢ်သးခုကစီၣ်အတၢ်ဖံးတၢ်မၤအပူၤအဃိဒီးတၢ်ဘျုးလီၤ. ပမ့တမ့ၢ်တၢ်နီတမံၤဘၣ်ဆၣ်သနာ်က့ဒီး ပပလၢၢ်ဘၣ်သပှၢ်ပှၢ် လၢကစၢ်စူးကါသူပှၤ ဒ်ကစၢ်အတၢ်ပီးတၢ်လီသ့ၣ်တဖၣ် တဂၤလၢပလီၢ်ပကျဲပသနၢ်ဝဲအဃိဒီး တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ဆၢကတီၢ်နၣ်ရံၣ်ခဲအံၤ ပစံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်လီၤ. ပအိၣ်ဒီးကစၢ်ဖိမုၣ်ဖိခွါလၢမၤသကိးတၢ်သ့ၣ်တဖၣ်အါမး, တနီၤန့ၣ်လၢတၢ်ဒ့တၢ်အူ, တနီၤန့ၣ်လၢတၢ်စံးထီၣ်ပတြၢၤကစၢ်ယွၤ, တနီၤစ့ၢ်ကီးလၢတၢ်သုးကျဲၤပှၤထွဲဆၢဖိကဟးတၢ်ကလုၢ်ဃုာ်ဒီးထါအဖျၢၣ်သ့ၣ်တဖၣ်, တၢ်ခဲလၢာ်အံၤလဲၤအသးလၢအဂ့ၤအဝါ ခီဖျိလၢတၢ်ပာ်ဖှိၣ်မၤသကိးတၢ်, ခီဖျိလၢကစၢ်အိၣ်ဒီးပှၤအဃိဒီး ပစံးဘျုးကစၢ်လီၤ. ဒ်ကစၢ်အိၣ်ဒီးပှၤထီဘိတဘိယူၢ်ဃီအသိး တၢ်အိၣ်မူဆူညါစ့ၢ်ကီး ကစၢ်ကအိၣ်ဒီးပှၤ တုၤလၢတၢ်လၢတၢ်ပှဲၤတစုအဃိဒီးတၢ်ဘျုးလီၤ. ဆၢကတီၢ်နၣ်ရံၣ်ခဲအံၤလၢတၢ်စံးထီၣ်ပတြၢၤကစၢ်ယွၤ ဒီးတၢ်စံးထီၣ်ပတြၢၤအသီၣ်သ့ၣ်တဖၣ်ခဲလၢာ်အံၤ ကစၢ်ဧၢ, တူၢ်လိာ်ဘၣ်အီၤ, ဒီးဆိၣ်ဂ့ၤဆိၣ်ဝါ ယွၤအပှၤဂီၢ်မုၢ်ကိးဂၤဒဲး, ဒီးသးကညီၤမၤပှဲၤတၢ်လၢအလိၤသ့ၣ်တဖၣ် ဒ်တၢ်ဘၣ်ကစၢ်အသး ပတၢ်ဂ့ၤတအိၣ်နီတမံၤဘၣ်. တၢ်လၢခရံာ်အမံၤအဃိပဃ့ဒီးပစံးဘျုးက့ၤနၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ကစၢ်ကဆိၣ်ဂ့ၤက့ၤ ဖိမုၣ်ဖိခွါ ဒီးယွၤအပှၤဂီၢ်မုၢ်ကိးဂၤဒဲး ထူထူတီတီတက့ၢ်. ဟ့ၣ်လီၤက့ၤတၢ်ဆၢကတီၢ် ဆူပှၤကျဲးစၢးကြၢးခိၣ်ပူၤဒ့မုၢ်ထူထူဖီအစုပူၤ လၢအဝဲဒၣ်ကသုးကျဲၤက့ၤ တၢ်ဘူၣ်တၢ်ဘါ အတၢ်ရဲၣ်တၢ်ကျဲၤသ့ၣ်တဖၣ်အဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. မ့ၢ်လၢတၢ်ဆၢကတီၢ်ဘၣ်လံအဃိ ပကစးထီၣ်သကိးပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤန့ၣ်လီၤ. ခဲအံၤ လၢအဆိကတၢၢ်န့ၣ် ပဝဲကိးဒံနီၢ်ဂၤဒဲးလၢသးတဖျၢၣ်ဃီ ပကရူၢ်သကိးပကျဲးစၢးကရၢမိၢ်ထိၣ်လၢအမ့ၢ်ဝဲဒၣ် လံာ်ယိၤဟၣ်အဆၢဒိၣ် 8 အဆၢဖိ 32 န့ၣ်တက့ၢ်. လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. တၢ်ဘျုးဒိၣ်မးန့ၣ်လီၤ. ခဲအံၤပဝဲကိးဒံနီၢ်ဂၤဒဲး ပကဂဲၤဆၢထၢၣ်ဒီးသးဝံၣ်သကိး ထါအသီ 216, ထါအသီ 216, ယွၤကိးယၤဒံး, အိၣ်ဝဲဒၣ်ယဲၢ်ဆၢ ပမ့ၢ်ထံၣ်ဒီးပကသးဝံၣ်သကိးကိးဆၢဒဲးန့ၣ်တက့ၢ်. ယွၤကိးယၤဒံး ကနၣ်ယဲဧါ, ဟီၣ်ခိၣ်တၢ်မုာ်ယသးကွံဧါ, အါနံၤအါလါဘၣ်ပူၤကွံာ်ဧါ, ဒီးယဲယသးဘၣ်မံန့ၢ်ဧါ. ယွၤကိးယၤဒံး ယကိးဆၢဧါ, ယမ တၢ်ဘျုးနီၢ်မၤန့ၢ်လီၤ. ပစံးဘျုးဘၣ်ပသရၣ်ဟ့ၣ်သါ လၢတီခိၣ်ရိၣ်မဲန့ၢ်ပှၤလၢထါသးဝံၣ်, ဒီးပစံးဘျုးဘၣ်ပဒီပုၢ်ဝဲၢ်မုၣ်လၢအဒ့န့ၢ်ပှၤတၢ်န့ၣ်လီၤ. ခဲအံၤကဖးထီၣ်လံာ်စီဆှံထဲတတီၤ ဒ်ပသရၣ်လၢကဟ့ၣ်တၢ်ကစီၣ်ဃုထၢပာ်ဝဲအသိးန့ၣ်လီၤ. ဖးဝဲဒၣ်ဖဲလံာ်ရိမ့ၤအဆၢဒိၣ် 11 အဆၢဖိ 29, ရိမ့ၤအဆၢဒိၣ် 11 အဆၢဖိ 29, အဂ့ၢ်ဒ်အံၤ, ယွၤအတၢ်ဟ့ၣ်တဖၣ်, ဒီးအတၢ်ကိးန့ၢ်တၢ်န့ၣ် တအိၣ်ဘၣ်ဒီးတၢ်ကဒံကဒါဘၣ်. ဖးကဒီးသီတဘျီ, အဂ့ၢ်ဒ်အံၤ, ယွၤအတၢ်ဟ့ၣ်တဖၣ်, ဒီးအတၢ်ကိးန့ၢ်တၢ်န့ၣ် တအိၣ်ဘၣ်ဒီးတၢ်ကဒံကဒါဘၣ်. တၢ်ဘျုးနီၢ်မၤန့ၢ်လီၤ. ခဲအံၤပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်လူဝ့ၢ်မူ လၢကဟ့ၣ်ခီဟ့ၣ်နီၤလုၢ်အီၣ်လုၢ်အီပှၤလၢကစၢ်ကလုၢ်ကထါလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးလီၤ. အဆိဒီးဒိၣ်အါန့ၣ် ယသးခုစံးဘျုးဘၣ်ကစၢ်ယွၤဒိၣ်မး. ဘၣ်မနုၤအဃိသတးလဲၣ်န့ၣ် ပာ်မူဒံးယၤသူဒံးယၤ, ပတကြၢးတကၢကိးနၤတက့ၢ်ဒီး အဝဲသူဒံးပှၤလၢတၢ်ဖံးတၢ်မၤလီၤ. ဖုမုၢ်ကၢၢ် ပပုၢ်သရၣ်မုၣ် ပဝဲဖးဖျါထီၣ်ဝဲဒၣ်လံာ်စီဆှံ, တကးဒံးဘၣ်လံာ်သးဝံၣ်လၢပသးဝံၣ်, ပကသ့ၣ်ညါဘၣ် ယတၢ်တနံၤညါယတၢ်ဂ့ၢ်မိၢ်ပှၢ် တမ့ၢ်တၢ်ကစီၣ်ဖးဒိၣ်ဖးသံဘၣ်နီၤ, မ့ၢ်ဒၣ်တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသး ဒီးဖဲမဆါကၢၢ်န့ၣ် ပသရၣ်တဲဝဲလၢ ဟါခီယကဘၣ်ဟဲအိၣ်သကိး ပှၤသူၣ်စၢ်သးဘီၣ်သ့ၣ်တဖၣ်လံာ်စီဆှံ, တဘျီဃီန့ၣ် ယကဘၣ်စံးကတိၤတၢ်မနုၤလဲၣ်ယတသ့ၣ်ညါ, ယကဘၣ်တဲတၢ်မနုၤလဲၣ်, အနီၢ်ဒီးတခီန့ၣ် ပဟဲပိာ် ယပၢ်သရၣ်ဒိၣ်အခံလီၤမ့ၢ်နီၤ, တဟဲတုၤလံအီၤဘၣ်မၤတၢ်ဘၠိကနဲ တၢ်ကနဲတဘျီန့ၣ် ယဃ့ကစၢ်ယွၤ ယမ့ၢ်စံၣ်တဲၤတဲလီၤတၢ်တဘျီဘၣ်တဘျီန့ၣ် ယတဲကစၢ်ယွၤလီၤ, ကစၢ်ယွၤဧၢ, အသုတမ့ၢ်တၢ်လၢစီၤလူဝ့ၢ်မူအတၢ်တဲတဂ့ၤ, မ်မ့ၢ်ကမ့ၢ်ဒၣ်ဝဲကစၢ်အတၢ်တဲဘၣ်ဃးပှၤဂီၢ်မုၢ်ခီဖျိလၢယၤ, ယဃ့ကစၢ်ယွၤကိးဘျီ, ဒီးယကဘၣ်ဃဲၤမနုၤလဲၣ်တဘျီန့ၣ်, ဒီးမဆါခီန့ၣ် ယနၢ်ဟူဘၣ်ဝဲဒၣ် choir, choir တဘျီန့ၣ် ဘၣ်ဃးဒီးတၢ်ထိၣ်ဟူးထိၣ်ဂဲၤတၢ်သးခုကစီၣ်လီၤ. တနံၤညါအံၤ ပ question စ့ၢ်ကီးတဲဝဲဒၣ် ပဘၣ်ထိၣ်ဟူးထိၣ်ဂဲၤတၢ်သးခုကစီၣ်အဃိသတးဒီး ယအဲၣ်ဒိးတဲဟ့ၣ်ဂံၢ်ဟ့ၣ်ဘါလိာ်သကိးပသး ဘၣ်ဃးလၢတၢ်သးခုကစီၣ်စ့ၢ်ကီးလီၤ. ဖဲရိမ့ၤအဆၢဒိၣ် 11 အဆၢဖိ 29 န့ၣ် တဲဝဲဒၣ်, ယွၤအတၢ်ဟ့ၣ်တဖၣ်ဒီးအတၢ်ကိးန့ၢ်တၢ်န့ၣ် တအိၣ်ဘၣ်ဒီးတၢ်ကဒံကဒါဘၣ်. ပသ့ၣ်ညါဝဲဒၣ်လီၤ လၢဝ့ၢ်ခိၣ်ပျီပူၤသ့ၣ်တဖၣ်န့ၣ် တနံၤတနံၤန့ၣ် အိၣ်ဝဲဒၣ်ဒီးတၢ်ကိးသ့ၣ်တဖၣ်အကလုာ်ကလုာ်လီၤ. အိၣ်ဝဲဒၣ်ပှၤပျၢ်လီၤဃာ် ဆိုင်းဘုတ် ဝန်ထမ်းအလိုရှိသည်, ကျားဘယ်နှစ်ဦး, မဘယ်နှစ်ဦး, တၢ်ကိးဝဲဒၣ်ကလုာ်ကလုာ်လီၤ. လၢ company သ့ၣ်တဖၣ် company သ့ၣ်တဖၣ်မ့ၢ်ဂ့ၤ, တၢ်ခဲလၢာ်ခဲဆ့န့ၣ် အိၣ်ဝဲဒၣ်ဒီးတၢ်ကိးသ့ၣ်တဖၣ်အကလုာ်ကလုာ်. ဒ်န့ၣ်အသိး ကစၢ်ယွၤအတၢ်မၤစ့ၢ်ကီး လံာ်လံာ်သးဝံၣ်ပာ်ဖျါထီၣ်ဝဲအသိး ကစၢ်ယွၤကိးပှၤလီၤ. ကစၢ်ယွၤကိးပှၤလၢအတၢ်မၤလီၤ. အဃိသတးဒီး ယအဲၣ်ဒိးတဲဘၣ်ဃးလၢတၢ်ဂ့ၢ်တၢတဘီန့ၣ်, ပှၤကထံၣ်က့ၤတၢ်ဃူတၢ်ဖိးအဂီၢ်န့ၣ်, ပှၤကထံၣ်က့ၤတၢ်ကပီၤအဂီၢ်န့ၣ်, ဝဲပဘၣ်ကဲတၢ်ကပီၤလၢညါလီၤ. ပကတဲတၢ်သးခုကစီၣ်လီၤ. ပကဒုးကပီၤထီၣ်ပှၤဂၤလီၤ. ပကဘၣ်ကပီၤထီၣ်လၢညါလီၤ. ဘၣ်တဘျီန့ၣ် ယသ့ၣ်နီၣ်ဝဲဒၣ် ခီလံာ်ကၠိအသရၣ်အိၣ်တဂၤ, တၢ်မၤအသးနီၢ်ကနီၣ်, ခီလံာ်ကၠိအသရၣ်အိၣ်တဂၤဝဲန့ၣ်န့ၣ်, အဝဲလၢညါခါန့ၣ် မ့ၢ်လဲၤဟဲသိၣ်လိလံာ်ဂ့ၤ မ့ၢ်လံာ်ထီၣ်လံာ်လိၤဘၣ်ဟးလၢကသ့ၣ်ဘၣ်နီၤ, လၢညါခါန့ၣ် စဲးဘ့ ဆိုင်ကယ် ကါဒီးတအိၣ်ဒီးအဃိသတးန့ၣ် စိာ်လၢညါအီၤ, ဒီးအဝဲဟးလၢကသ့ၣ်လီၤ. ဟးဟးဟးတဘျီ ဘၣ်တဘျီန့ၣ် အဝဲန့ၣ် အတၢ်အိၣ်မူပူၤန့ၣ် သ့စံးဘျုးစံးထီၣ်ပတြၢၤကစၢ်ယွၤထီဘိလီၤ. မ့ၢ်အိၣ်န့ၣ်တဲဝဲဒၣ် Hallelujah, praise the Lord, Hallelujah, praise the Lord. ဒီးဖဲန့ၣ်န့ၣ် ပမ့ၢ်ဘၣ်ဃဲၤလၢ မုၣ်ကီၤလံၢ်ဖိအခံဂၤ အိၣ်အပျဲၢ်လီၤ. အပျဲၢ်ဖိခံဂၤန့ၣ် တၢ်ကွၢ်အီၤတလိၣ် တၢဆံတၢသရၣ်ဒၣ်အံၤ တၢဆံတၢ Hallelujah, praise the Lord, Hallelujah, န Hallelujah ကကဲထဲလဲၣ်ဘၣ်နီၤ. အဝဲသ့ၣ်အဲၣ်ဒိးစၢကွၢ်ဝဲဒၣ်အသရၣ်, ဒီးအဝဲသ့ၣ်စၢကွၢ်လီၤ. ဘၣ်တဘျီဖဲအသရၣ်ကဟဲအကျဲဝဲန့ၣ်န့ၣ် ပှၤမုၣ်ကီၤလံၢ်ဖိခံဂၤန့ၣ် အဝဲမၤလီၤလၢပျံၤဖိတဘိ, ပျံၤဖိတဘိန့ၣ် ပျံၤန့ၣ်ဒိၣ်စရီ, ဒီးပာ်လီၤဝဲလၢတၢ်ဖီလာ် ဃဲၤဝဲသရၣ်မ့ၢ်ဟဲဒီး ပကထုးဖံးဆၢအီၤ, ဒီးသရၣ်န့ၣ် ကဝးလံာ်ခိၣ်သးလၢကသ့ၣ်အဖီကလာ်, ကဝးလံာ်ခိၣ်သး အဝဲကဝးလံာ်ခိၣ်သး ကသ့ၣ်အီၤဒီးကလီၤဃံၤ, Hallelujah, praise the Lord ဘၣ်ကသီၣ်ဒံးဘၣ်ဒီး, ဒီးဖဲန့ၣ်န့ၣ် အဝဲသ့ၣ်ခီဝဲလီၤ. ဒီးလၢသရၣ်ဟဲတုၤဒီး အဝဲသ့ၣ်သကိးခံဂၤမၤဖံးဆၢပျံၤတဘိ ကသ့ၣ်ခီၣ်ဘၣ်ခွဲန့ၣ်, ကသ့ၣ်ခီၣ်ဘၣ်ခွဲလီၤတကုာ် တပျံၤတပျၢ်မနုၤညါ, ဒီးဖဲန့ၣ်န့ၣ်တၢ်ဘှံး, သရၣ်လၢတသီၣ်လၢၤ, န့ၣ်, ကသ့ၣ်စၢ်တသီၣ်လၢၤ, ဒီးအပျဲၢ်ဘီၣ်ခံဂၤန့ၣ် ကနၣ်ဝဲသရၣ်မံၤကသီၣ်မနုၤလဲၣ်, အိၣ်တဘီသရၣ်ဒၣ် လီၤတဲာ်လၢအရှဲၣ်ဝံၤန့ၣ် ဆၢဆ့ၣ်နီၤတဘီ, တသီၣ်လီၤမဲာ်ဒံးနီၤ, ဖီၣ်လီၤကွၢ်အစု, ဖီၣ်လီၤကွၢ်အခိၣ် ဖီၣ်လီၤကွၢ်အခီၣ်, တဘျီညါတဘီန့ၣ် Hallelujah, praise the Lord သီၣ်အဒိၣ်ကတၢၢ်လီၤ. အသကိးဆံးအါန့ၣ်တဲဘၣ်ဝဲဒၣ်, ဘၣ်မနုၤအဃိသတးလဲၣ် ကစၢ်ယွၤဧၢ ယစံးဘျုးစံးပထီၣ်ပတြၢၤက့ၤနၤ, ယလီၤဃံၤလၢကသ့ၣ်ဖီခိၣ် ယတသံဘၣ်, ဝဲယစုပူၤပဲာ် ယစုဒီးတကးဧိၤ ယခိးစးတကးဧိၤ အါတဘီ, အန့ၣ် ဖဲန့ၣ်တဘျီလၢခံဒီးပှၤဆံးအါန့ၣ် လၢတၢ်ပီၢ်ယၢ်လီၤက့ၤသး သးသူၣ်ဘၣ်ဒိသးဘၣ်ဒိနီၢ်နီၢ် ဟဲက့ၤဃ့ကညးက့ၤသရၣ်, သရၣ်ဧၢ, ဝံသးစူၤဒီးပျၢ်ဘၣ်ပသကိးခံဂၤပတၢ်ကမၣ်. ယအဲၣ်ဒိးတဲတၢ်ဒူဖိတခါအံၤဘၣ်ဃးလၢ ပကဒုးကပီၤထီၣ်ပှၤဂၤအဂီၢ်န့ၣ် ပကဘၣ်ကပီၤဆိလီၤ. ပမ့ၢ်ကပီၤဆိမးဒီး ပကဒုးကပီၤထီၣ်ပှၤဂၤကသ့လီၤမး. ပထံၣ်ဘၣ်သရၣ်တဂၤအံၤစ့ၢ်ကီး အတၢ်ကပီၤလၢအမ့ၢ်တၢ်တဲစံးဘျုးစံးထီၣ်ပတြၢၤကစၢ်ယွၤလၢတၢ်အိၣ်မူပူၤထီဘိ, အဃိသတးဒီးအပျဲၢ်ခံဂၤစ့ၢ်ကီးလၢခံန့ၣ် မ့ၢ်ပှၤသ့ၣ်တဖၣ်လၢအစိာ်တၢ်သးခုကစီၣ်န့ၣ် ပသ့ၣ်ညါဘၣ်လီၤမး. လၢလံာ်စီဆှံအပူၤန့ၣ် ပကထံၣ်ဘၣ်ပှၤလၢအဘၣ်တၢ်ကိးအီၤလၢအပိာ်အမုၣ်သ့ၣ်တဖၣ်အကျါ, ပိာ်မုၣ်လၢအဘၣ်ဆိၣ်ဂ့ၤကတၢၢ်မ့ၢ်နီၢ်မၤရံလီၤ. ဖဲလူၤကၣ်အဆၢဒိၣ် 1 အဆၢဖိ 26 တုၤလၢ 38 န့ၣ် ကစၢ်ယွၤဆှၢလီၤကလူးကၤဘြံၤအ့လးဆူနီၢ်မၤရံအအိၣ်, နီၢ်မၤရံညဲဝဲစရီ, တၢ်တခါဒၣ် မ့ၢ်ကသ့ဒ်လဲၣ်ဘၣ်နီၤ. နာ်သက့ဒီး ကလူးမၤဂၢၢ်မၤကျၢၤက့ၤ နီၢ်မၤရံအတၢ်နာ်လၢ တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်. အဃိသတးဒီးနီၢ်မၤရံအနီၢ်ကစၢ်ဒၣ်ဝဲ အၢၣ်လီၤဝဲဒၣ်ကစၢ်ယွၤအတၢ်ကိး, ဒီးပသ့ၣ်ညါဘၣ်လၢ တၢ်အုၣ်က့ၤခီၣ်က့ၤန့ၣ် ဟဲဒၣ်ဖဲန့ၣ်လီၤမး. ပကထံၣ်ဘၣ်စ့ၢ်ကီးဒံး တၢ်သးခုကစီၣ်အကျိၤအကျဲလၢခံတခါန့ၣ် ယအဲၣ်ဒိးတဲတၢ်ဒိဖိတခါလၢ ဘၣ်တဘျီန့ၣ် ဘ့ၣ်လူဝး ပကသ့ၣ်ညါမးနီၤ, လၢပယီၤအသရုပ်ဆောင် ဘ့ၣ်လူဝး, အဝဲန့ၣ် ဘၣ်တဘျီန့ၣ် အိၣ်လၢသဝီပူၤတဘျီန့ၣ် ဟး ပှၤလၢသရုပ်ဆောင်လၢစကါပူၤဘၣ်, ဟးတဘျီလၢသဝီပူၤန့ၣ် ဟးလူၤဃဲၤဘၣ်မး ကၠါပၠဲၣ် တၢ်လၢဘီၣ်သိၣ်ယူၤဒီးပကထံၣ်ပူၤဧါ, မ့ၢ်ပတထံၣ်ပူၤန့ၣ် ဟးလူၤကိးဝဲလၢသဝီပူၤန့ၣ် ရပ်ကွက်ပူၤန့ၣ် ကၠါပၠဲၣ် ကၠါပၠဲၣ်, ပှၤရပ်ကွက် ပှၤသဝီဖိဒီဂီၢ်ပိာ်ဆံ, ဃ့ပိာ်ဆံ ကၠါပၠဲၣ် တထံၣ်ပူၤဝဲ တထံၣ်ပူၤဝဲ လဲၤယၤလၢအဟံၣ်, ကလဲၤဧါဝံၤဒီး ပှၤလၢအဲၣ်ဒိးကွၢ်ဒီးဃ့အတိၢ်ဒံး ကၠါပၠဲၣ် ကၠါပၠဲၣ် လဲၤတုၤလၢဘ့ၣ်လူဝးအဟံၣ်ဝဲအိၣ်ဝဲန့ၣ် တကးသံအဃ့ထီ တကးသံအပျါပျါဝဲ ကၠဲၣ်ပၠါ, ကၠါပၠဲၣ်န့ၣ် ကဲလီၤလၢကၠဲၣ်ပၠါ, ဘၣ်တဘျီဘျီန့ၣ် တၢ်န့ၣ်အိၣ်သးဒ်န့ၣ်, နာ်သက့ဒီးလံာ်စီဆှံတဆၢတဲပှၤ, သုဒိးန့ၢ်ကလီတၢ်လံ, ဟ့ၣ်ကလီတၢ်တက့ၢ်. ဝဲပတၢ်အိၣ်မူန့ၣ် ပဒိးန့ၢ်ကလီဘၣ်တၢ်အုၣ်က့ၤခီၣ်က့ၤ တၢ်သးခုကစီၣ်လီၤ. ပဝဲခဲအံၤလၢပဆ့ၣ်နီၤလၢတၢ်လီၢ်တတီၤညါ ပမ့ၢ်ဒၣ်ပှၤစူၢ်က့ၤနာ်က့ၤတၢ်ကိးဂၤဒဲး, လၢပဂီၢ်န့ၣ် တၢ်သးခုကစီၣ်ပဒိးန့ၢ်ဘၣ်လံ. နာ်သက့ဒီး ပဒီပုၢ်ဒီဝဲၢ်လၢတထံၣ်ဘၣ် တထံၣ်သ့ၣ်ညါက့ၤတၢ်ကပီၤသ့ၣ်တဖၣ်န့ၣ် အိၣ်ဝဲဒၣ်တၢ်ခံးတၢ်နးအါမးလီၤ. ပမ့ၢ်ကွၢ်ဒီးလီၤသးကညီၤဒိၣ်မးလီၤ. အဃိသတးဒီးတၢ်သးခုကစီၣ်အကျိၤအကျဲန့ၣ် ဒ်သိးဖုမုၢ်ကၢအံၤတဲတ့ၢ်လၢလီၤ, ပဒိးန့ၢ်ကလီတၢ်လံ ပကဟ့ၣ်ကလီတၢ်. တၢ်သးခုကစီၣ်န့ၣ် ဒ်သိးယပၢ်တဲမဆါကၢၢ်န့ၣ် မ့ၢ်အမိၢ်အဖါအဖိအလံၤဧါ မနုၤမတၤ ပတသ့ၣ်ညါ. နာ်သက့ဒီးတမ့ၢ်ထဲပလဲၤလၢထံဂၤကီၢ်ဂၤထံလီၢ်ကီၢ်ယံၤမး ပကိးလၢတၢ်သးခုကစီၣ်ဘၣ်. ယဖုသရၣ်ဒိၣ်စီၤမူအနီၢ်ကစၢ်ဒၣ်ဝဲတဲဘၣ်ယဖံဒ်လဲၣ်. အသကိးခံဂၤန့ၣ် ယဖုလၢယဖံခံဂၤန့ၣ် အဝဲသ့ၣ်ဖျိလီၤဝဲဒၣ်တတီၤဃီလီၤ. မ့ၢ်ဘၣ်ဃဲယၤဒူဒ်သိးသိးလီၤ. နာ်သက့ဒီးယဖုန့ၣ် အဝဲသိၣ်လိတၢ်လၢလံာ်စီဆှံကၠိ, မ့မ့ၢ်ယဖံအီၤဒီး အဝဲတဲဝဲဒၣ်, ယဖုတဲယဖံလၢ နဲ တဘၣ်သိၣ်လိတၢ်တဘၣ်မၤမနုၤမးန့ၣ် ယကွၢ်ထွဲနတၢ်သးခုကစီၣ်ခံဂၤ, အန့ၣ်ယပၢ်တဂၤ ဒီးယဖါတံၢ်အဖိခံဂၤဘၣ်နီၤ, ဒီးအဝဲဘၣ်ကွၢ်ထွဲဝဲလီၤ. ဒ်အဝဲဒိကနၣ်တ့ၢ်လံယဖုအတၢ်မၤအသိးန့ၣ်, အဝဲဒိကနၣ်ဝဲကကနန မၤတၢ်သးခုကစီၣ်ခီဖျိလၢသိၣ်နၢၤသီဃာ်အဖိခံဂၤန့ၣ် လုၢ်အီၣ်လုၢ်အီဝဲလၢကစၢ်ယွၤကလုၢ်ကထါ, ဘါထုကဖၣ်ဒုးတၢ်အီၣ်လၢအဝဲသ့ၣ်အဂီၢ်, အန့ၣ်စ့ၢ်ကီးမ့ၢ်ဒၣ်တၢ်သးခုကစီၣ်တခါစ့ၢ်ကီးလီၤ. အဃိသတးဒီး ပသ့ၣ်ညါဘၣ်လၢဖိခံဂၤန့ၣ် တုၤအမ့ၢ်အဒိၣ်ထီၣ်တဘီန့ၣ် ကဲထီၣ်ဘၣ်ဝဲဒၣ်, ဒ်သိးသုထံၣ်ဘၣ်အသိးလီၤမး, ယပၢ်သရၣ်ဒိၣ်ဒီးအဝဲၢ်သ့ၣ်တဖၣ် မ့ၢ်ပှၤလၢမၤတၢ်သးခုကစီၣ်တၢ်ဖံးတၢ်မၤစ့ၢ်ကီးန့ၣ်လီၤမး. ဒီးတၢ်လၢတၢ်သးခုကစီၣ်တၢ်ဖံးတၢ်မၤတခါန့ၣ် တမ့ၢ်တၢ်လၢအညီဘၣ်, ပကိးလၢတၢ်သးခု. နာ်သက့ဒီး ပှၤလၢအဒိးန့ၢ်တၢ်တခီန့ၣ် မ့ၢ်တၢ်သးခုလီၤ. ပှၤလၢအတဲတၢ်တခီအဂီၢ်န့ၣ် တမ့ၢ်တၢ်သးခုဘၣ်. ပကွၢ်က့ၤလၢညါခါန့ၣ် ပဖုသရၣ်ယူဒၤသၣ်, ပသ့ၣ်ညါလီၤ. ပဝဲသ့ၣ်တဖၣ် ပစးထီၣ်ဒိးန့ၢ်တၢ်သးခုကစီၣ်ခီဖျိလၢမတၤလဲၣ်, ပဖုသၣ်ဖၠူၣ်, ပဖုသၣ်ဖၠူၣ်အဃိသတးန့ၣ် ပဒိးန့ၢ်တၢ်သးခုကစီၣ်, ပသးခု, ဘၣ်မနုၤအဃိသတးလဲၣ် ပကသံဘၣ်က့ၤယၤထဲနီၢ်ခိတဘျီလီၤ. ဘၣ်မနုၤအဃိသတးလဲၣ်န့ၣ် လၢလံာ်စီဆှံတၢမိၤၡ့အပူၤန့ၣ် ပာ်ဖျါထီၣ်ဝဲဒၣ် မုၢ်တနံၤလၢသုအီၣ်တ့ၢ်သးဝဲန့ၣ်န့ၣ် သံဒီးနကသံလီၤ. တၢ်သံအိၣ်ဝဲဒၣ်ခံမံၤ, သံဒီးနကသံ, နကသံလၢနီၢ်ခိ လၢအခဲပထံၣ်ဘၣ်နီၢ်ခိတမံၤ, လၢနီၢ်သး ပနီၢ်သးတခါပကသံဘၣ်. နာ်သက့ဒီးခဲတၢ်သးခုကစီၣ်လၢပဂီၢ်န့ၣ် ပသ့ၣ်ညါဘၣ်လၢပတသံဘၣ်လၢ နီၢ်သးလၢၤဘၣ်, ပကသံဒၣ်ထဲနီၢ်ခိတခါလီၤ. အဃိသတးဒီး တၢ်သးခုကစီၣ်အတၢ်မၤဒ်သိးယတဲတ့ၢ်ဖဲမုၢ်ကၢအသိးန့ၣ် တမ့ၢ်ဒ်အမံၤအတၢ်န့ၣ် ပတသးခုဘၣ်ဧိၤ. ပှၤလၢအတဲတၢ်သးခုကစီၣ်သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒီး ဒ်ပဖုသရၣ်ယူဒၤသၣ်မ့ၢ်ဂ့ၤ, ပဖုသးပၠူၤသ့ၣ်တဖၣ်မ့ၢ်ဂ့ၤ, ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအကလုာ်ကလုာ် ပထံၣ်ဘၣ်စ့ၢ်ကီးလီၤ. လီၤဆီဒၣ်တၢ် ယဖဲယပၢ်သရၣ်ဒိၣ်နံၤမူ အဝဲလဲၤမၤတၢ်သးခုကစီၣ်လၢညါခါန့ၣ် ဖဲဟံးထီၣ်ဖီၣ်ထီၣ်တၢ်မၤသီသီခါမ့ၢ်နီၤ, တၢ်လၢအဝဲအတၢ်အိၣ်မူပူၤန့ၣ် အဝဲတဲဝဲလီၤ. လၢညါခါမ့ၢ်ပှၤဒ့တၢ်စဲးနီၤ, လၢကျိာ်ကွဲၤတၢ်သဝံးသးဆၢန့ၣ် မၤတၢ်စဲးနီၤ, ဒီးအမံၤဖိသၣ်ဖိအိၣ်အီၤနီၤ, သုထံၣ်မး လၢခဲဒ်သိးမဆါကန့ၣ် ကွဲးဝဲမီၤယွၤစါဒီး 221 တၢ်သးဝံၣ်စါဒီး တၢ်သးဝံၣ်စါ အဝဲထုးလီၤကွဲး ဒီးလၢညါခါအဝဲတၢ်အိၣ်မူန့ၣ် ဟးဒ့တနၤလၢ hotel မ့ၢ်ဂ့ၤ, ဟးဒ့မၤအီၣ်ဆၣ်ဒ့စါမ့ၢ်ဘၣ်နီၤ, အဝဲတဲဝဲဒၣ် သးတိၢ်လၢသးန့ၢ်န့ၣ် သးအဲၣ်ဒိးဖၢနုာ်လၢသးထၢၣ်ပူၤလီၤ. သးတအဲၣ်ဒိးဒုးဖျိဝဲလၢတၢ်ဖးလၢ်, သးအဲၣ်ဒိးဖၢနုာ်လီၤ. တၢ်လၢန့ၢ်န့ၣ် အဲၣ်ဒိးဖၢနုာ်လီၤ ဖၢနုာ်လီၤ, တအဲၣ်ဒိးထုးလီၤ. နာ်သက့ဒီး စးလီၤဖဲ 2005 တဝာ်, ယဖုအတၢ်ဆူးတၢ်ဆါလီၤပှီၢ် အတၢ်ဖံးတၢ်မၤယဖုစးလီၤလၢညါန့ၣ်, ဒီးဖဲန့ၣ်ယပၢ်ကဖီၣ်ထီၣ်က့ၤလီၤန့ၣ် စးလီၤဖဲအစးလီၤဖီၣ်ထီၣ်တၢ်ဖံးတၢ်မၤန့ၣ်မး, တဘၣ်ဃဲလၢတိၢ်န့ၣ်ကဖၢနုာ်, ဘၣ်ထုးလီၤဝဲလီၤ, ဘၣ်ထုးလီၤဝဲ. လၢဟံၣ်ပူၤန့ၣ် တၢ်ဘီဖိအိၣ် ပကိးလဲၤထူဖိဝဲ, အိၣ်အကိၣ်ဘၣ်ပူဖိတဖျၢၣ်လီၤ. အဝဲန့ၣ်ဘၣ်ထုးလီၤဝဲ ဆါဝဲ ဆါဝဲလၢခံ, ဆါဝဲ, တကးဒံးဘၣ်, ဟ့ၣ်လီၤသးထဲန့ၣ် မတၤမးတထံၣ်, တလိၣ်လၢပှၤထံၣ်ဘၣ်ဝဲတဲ. နာ်သက့ဒီး သရၣ်တနီၤနီၤဒီး ဝံၤဒီး လၢကစၢၢ်ခိၣ် အဝဲလဲၤထီၣ်လၢကစၢၢ်ခိၣ်တဘျီန့ၣ် ကစၢၢ်ခိၣ်မူပှၢ်အံၤဒီးတဲဝဲ, သရၣ်တဂၤအံၤ ကိးလၢရၣ်, ရၣ်ဂၤအံၤ အိၣ်လၢလါန့ၣ် အိၣ်လၢ အဲၣ်ဒိးတဲဝဲအိၣ်လၢပသံၣ်န့ၣ် အီၣ်စယၤတအိၣ်အဃိသတး ဟဲထီၣ်ဃုအီၤလၢကစၢၢ်ခိၣ်တဲဝဲ. အီၣ်ပှၤလၢပသံၣ်ဒီးယၤဒီးတဲဝဲ, သရၣ်နံၤမူဒၣ်အံၤ မၤတၢ်သးခုကစီၣ်ပှၤန့ၣ် ကအီၣ်ဘၣ်အဃိသတးကမၤဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဝံၤဒီးဘၣ်တဘျီဘျီ ကၠိဖိမိၢ်ပၢ်သ့ၣ်တဖၣ်န့ၣ် တဲဆါယပၢ်တုၤဒၣ်လဲာ် တဲဝဲလၢ သရၣ်ဖးဒိၣ်စ့ၢ်ကီး ပဖိပလံၤလၢဆါအီၣ်ဝဲလၢာ်အံၤ, လၢတနီၤနီၤစ့မၤဒံးမၤဒၢဝဲလၢာ်အံၤ, ယပၢ်ဘၣ်တူၢ်တၢ်ကလုာ်ကလုာ်. တကးဒံးဘၣ် သုးခိၣ်တဂၤဟဲလၢအအိၣ်လီၤ. အဲၣ်ဒိး ပှၤတဲသုးခိၣ်ဝဲန့ၣ်မ့ၢ်နီၤ, လၢခံသုးခိၣ်ဝဲန့ၣ် ဟဲလၢအပၢ်အိၣ်တဘျီခဲဝဲ, သရၣ်ဧၢ, ပှၤဟ့ၣ်ယၤတိၢ်ခံကလီၢ်, ပှၤမၢ, ပှၤလိၣ်ဆဲးနခိၣ်ဘၣ်နီၤ, ပှၤလိၣ်ဆဲးနသးသမူ. ပမ့ၢ်ဘၣ်တဲတၢ်သးခုကစီၣ်အကျိၤအကျဲန့ၣ် တမ့ၢ်တၢ်ဘီၣ်တၢ်ညီနီတခါဘၣ်. မ့ၢ်ဒၣ်ထဲတၢ်သးဘၣ်ဖှီၣ်ကျဲ. နာ်သက့ဒီး ပဝဲဒ်ပမ့ၢ်ပှၤစူၢ်က့ၤနာ်က့ၤတၢ်အသိးန့ၣ်, ဖဲတၢ်အိၣ်ဖှိၣ်အတၢ်အၢၣ်လီၤအီလီၤ 90 တထံၣ်န့ၣ် ပာ်ဖျါဝဲဒၣ်လီၤ. ပကဘၣ်မၤတၢ်သးခုကစီၣ်တၢ်ဖံးတၢ်မၤ, ဒီးတၢ်အၢၣ်လီၤအီလီၤအထံၣ် 10 န့ၣ် ပာ်ဖျါဝဲဒၣ်, တမ့ၢ်လၢတၢ်မၢဆူၣ်ကိ, မ့ၢ်လၢတၢ်သူၣ်အိၣ်သးအိၣ်နီၢ်နီၢ်ခိလီၤ. ယနီၢ်ကစၢ်ဒၣ်အံၤ ယလဲၤထီၣ်တၢ်မၢလီၤတဘျီ, ယလဲၤထီၣ်တၢ်မၢလီၤဒီး ယပၢ်မၢပဟးလူၤဘါယွၤတဆံးတဆံးဘၣ်နီၤ. ယဟးလူၤဘါယွၤ ယကနၣ်ယအိၣ်လၢလာ်န့ၣ် ပှၤတဟီလီၤဘူးယၤလၢဟံၣ်ပူၤနီတဘျီ, တၢ်ခံစားချက်ဝဲန့ၣ် ယတမၤန့ၢ်ဘူးနီတဘျီ. ပမ့ၢ်လဲၤထီၣ်လၢပှၤဟံၣ်ပူၤတၢ်ခဲဒ်သိးခဲ ပဟဲလၢတီအူဘၣ်နီၤ, ပဟဲလၢ ဖဲတၢ်အိၣ်ဖှိၣ်ဖဲဒီး ပှၤမ့ၢ်ထံၣ်ဘၣ်တဂၤဂၤဒီး ပှၤတူၢ်လိာ်ခီၣ်ဆၢနၤလၢတၢ်နံၤကမှံ နသူၣ်မုာ်သးမုာ်တၢ်, တလိၣ်မးပှၤတူၢ်လိာ်နၤလၢနဟံၣ်ပူၤ ထဲပှၤနံၤပျးနၤန့ၣ် တၢ်သးမုာ်တၢ်မံအိၣ်မနုၤညါ. ဒီးအဘျီဝဲန့ၣ် တၢ်မၢလီၤကိးဝဲအမံၤလၢဃီၤသိခံ, ပလဲၤဘူၣ်ထီၣ်ဘါ ပလဲၤပသးကလဲၤဘါန့ၢ်ယွၤ ဘၣ်ဆၣ်ပတတဲအီၤလၢပလဲၤဘါယွၤလိၤလိၤ, ပလဲၤတဲလဲၣ်, မုၢ်ဂၤဖါတံၢ်သ့ၣ်ဧၢ ပကဆၢဂ့ၤဆၢဝါသုလၢတၢ်ထုကဖၣ်သးကမဲာ်မ့ၢ်နီၤ, ပလဲၤတဲအီၤန့ၣ် တဘျီဒၣ်ဘၣ်လၢဟံၣ်တဖျၢၣ်န့ၣ် နထီၣ်အဃီအိၣ်ခံဆီတဆီ အဃီအိၣ်လွံၢ်ဆီ, မၤလၢဝးလီၤဘၣ်နီၤ. တဘျီပထီၣ်အဆီအိၣ်သၢဆီတဆီတဘျီ, ကဲမုၢ်ဂၤဖါတံၢ် ပကဆၢဂ့ၤဆၢဝါထုကဖၣ်လၢနၤသုဂီၢ်မနုၤမတၤ ပကဆၢဂ့ၤဆၢဝါထုကဖၣ်သးကမဲာ်, အလါ ဟဲဖီၣ်လီၤဃီဝဲန့ၣ် တရူးလီၤတဲာ်ပှၤ, ဃဲဝဲ သရၣ်ဝံသးစူၤ တၢ်ကါအံၤပတမၤ, တၢ်ကါအံၤဝံသးစူၤ က့ၤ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  ယခံစားဘၣ်ထဲလဲၣ်. တၢ်န့ၣ်အိၣ်ပှၤနီၢ်ဆံးလီၤနၤလၢဟံၣ်ဖိဒံးလီၤ. တၢ်တမ့ၢ်ပဟံၣ်ဖိဃီ အိၣ်ပှၤဟံၣ်ပှၤဃီပှၤအဟံၣ်နီၢ်ကစၢ်ဒၣ်ဝဲ, ဒီးအဝဲသ့ၣ်တဖၣ်မၤဝဲဒ်လဲၣ်. တဲဝဲတၢ်ကါအံၤပတမၤဘၣ်ဒီး မၢပက့ၤလီၤ. ဝံၤဒီးဃီလၢ အန့ၣ် ပကထီၣ်တဘိန့ၣ် အဝဲထုးလီၤဝဲလဲၤပာ်လၢ မ့ၢ်န့ၣ်မး တၢ်ဖီခိၣ် အလါဟံၣ်တဖျၢၣ် နာ်သက့ဒီး ပမ့ၢ်ဘၣ်ဃဲန့ၣ် ပှၤလၢပမဲာ်ညါသ့ၣ်တဖၣ်န့ၣ် အိၣ်ဒီးတၢ်လဲၤခီဖျိကွၢ်ဆၢၣ်မဲာ်အါမး. တၢ်မၢဖိလၢညါခါသ့ၣ်တဖၣ်န့ၣ် အိၣ်ဖဲပလူၤပျဲၤလီၤနီၤ. ယခဲအံၤယတဲဘၣ်ဃးလၢပလူၤပျဲၤသးခုကစီၣ်, တၢ်မၢဖိလၢညါခါသ့ၣ်တဖၣ်န့ၣ် ပကိးဒ်လဲၣ် တၢ်အီၣ်တၢ်အီတပီထဲ, ဒ်မဆါကယပၢ်တဲတ့ၢ်လံ coffee မ့ၢ်တဘိၣ် နကအိၣ်ဂီၢ် နဘၣ်လဲၤတကၢ 4 နၣ်ရံၣ် 5 နၣ်ရံၣ်ကျဲ, တၢ်မနုၤမးတပီ တကးဒံးဘၣ် တၢ်သးဝံၤလီၤဒိအိၣ်, ပတၢ်မၢဖိသ့ၣ်တဖၣ်န့ၣ် ဘၣ်တဘျီဘျီန့ၣ် ဘၣ်တ့အီၣ်ခီနီ, ဘၣ်တ့ဝဲဒၣ် တ့တ့တ့ဝဲဒီး ဘၣ်လဲအီၣ်လၢသိဖိပသဲသးဖိ, မ့တမ့ၢ်ဘၣ်ဒီး ဘၣ်လဲအီၣ်လၢဃုသးဖိ, လၢညါခါတၢ်ဖှီၣ်တၢ်ယာ်မနုၤညါ, အီၣ်မ့ၤအီၣ်မ့ၤတန်းလန်းန့ၣ် ကျိချံဟဲလီၤတဲာ် ဘၣ်ဝးလီၤလၢဘိကၠံ, အီၣ်မ့ၤအီၣ်မ့ၤတန်းလန်း ဘၣ်ဃ့ၢ်မှံဟးဖျိး လၢမနၤခီ မနၤကူၣ်မနၤခီ နတမံဘၣ်မုာ်မုာ်ကုာ်ကုာ် အါဘၣ်ဃ့ၢ်. တၢ်ဃိသတးဒီးပမ့ၢ်တဲလံ လၢ တၢ်သးခုကစီၣ်တဘျီညါအံၤန့ၣ် ပဘၣ်ဟ့ၣ်တၢ်အပှ့ၤလီၤ လၢတၢ်သံဆ့သံပှၤအကျါ. နာ်သက့ဒီး 1 ကရံၣ်သူး အဆၢဒိၣ် 9 အဆၢဖိ 14 တဲဝဲဒၣ် ဒ်န့ၣ်အသိးစ့ၢ်ကီး ကစံၣ်ညီၣ်ဝဲလၢပှၤလၢအစံၣ်တဲၤတဲလီၤတၢ်သးခုကစီၣ်တဖၣ်န့ၣ် ကမူဝဲလၢတၢ်ဘၣ်ဃးဒီးတၢ်သးခုကစီၣ်လီၤ. ပသ့ၣ်ညါဘၣ်လၢပှၤလၢစံၣ်တဲၤတဲလီၤတၢ်သးခုကစီၣ် မၤတၢ်သးခုကစီၣ်သ့ၣ်တဖၣ်န့ၣ် ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ. ပတကွၢ်လၢနီၢ်ခိ, လၢနီၢ်ခိဒုးအိၣ်ဖှီၣ်အိၣ်ယာ်, နာ်သက့ဒီးလၢနီၢ်သူၣ်နီၢ်သးတကပၤန့ၣ် ပှၤသ့ၣ်တဖၣ်လၢ ထူၣ်တီၢ်ဝဲဒၣ်န့ၣ်လီၤ. ပသ့ၣ်ညါဘၣ်လၢပှၤလၢအဘၣ်တၢ်စၢဃာ်အီၤအဂီၢ်သ့ၣ်တဖၣ်န့ၣ် တၢ်သးခုကစီၣ်မ့ၢ်ကျဲလၢအထူၣ်ဖျဲးကျဲတဘိန့ၣ်လီၤ. တၢ်သးခုကစီၣ်မ့ၢ်တိၢ်တဘိလၢတၢ်အုၣ်က့ၤခီၣ်က့ၤ တၢ်ထူၣ်ဖျဲးကျဲတဘိန့ၣ်လီၤ. တဘၣ်တဲ ပှၤသုးခိၣ်ဖိလၢပကတဲတၢ်သးခုကစီၣ်အဂ့ၢ်တဂ့ၤ, ထဲပဝဲပှၤခရံာ်ဖိပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ဒၣ်လဲာ် ပအိၣ်ဒီးပဟံၣ်ဖိဃီဖိတၢ်ကီတၢ်ခဲ, မိၢ်ဒီးဖိ, ဖိဒီးပၢ်, ပၢ်ဒီးမိၢ်, ဝံၤဒီးဒီပုၢ်ဝဲၢ်ကဒဲကဒဲ, ဒီး ပဖံပူညၣ်တံၢ်သ့ၣ်တဖၣ်ကဒဲကဒဲ, ပတအိၣ်ဒီးတၢ်ဃူတၢ်ဖိး အဃိသတးဒီးပဟံၣ်သ့ၣ်တဖၣ်န့ၣ် ဖှီၣ်လီၤဖှီၣ်လီၤဝဲ, နာ်သက့ဒီး လၢကစၢ်ခရံာ်အတၢ်မၤပူၤအဃိန့ၣ် ပထူၣ်ဖျဲးထီၣ်က့ၤဝဲလၢတၢ်ဖှီၣ်တၢ်ယာ်အံၤသ့ၣ်တဖၣ်သ့ဝဲစ့ၢ်ကီးန့ၣ်လီၤ. လၢခံတဘီန့ၣ် ယအဲၣ်ဒိးတဲဘၣ်ဃးလၢ မၤသကိးတၢ်, ပကဘၣ်မၤသကိးတၢ်လၢတၢ်အဲၣ်လီၤ. တုၤတၢ်လၢတၢ်ပှဲၤတစုန့ၣ်လီၤ. ပသ့ၣ်ညါဘၣ်လၢဟီၣ်ခိၣ်တဘ့ၣ်အံၤ မ့ၢ်ဒၣ်တၢ်မၢလီၤလီၤ. The field is the world. The world. ဝံၤဒီး ပကီၢ်နဲၣ်ရွဲၣ်, ပကီၢ်ပသံၣ်မါမါအနဲၣ်ရွဲၣ်တဲဝဲဒၣ် သရၣ်ဖးဒိၣ်တဂၤတဲဝဲဒ်အံၤလဲၣ်, ပှၤတဂၤဂၤလၢအသးပူၤခရံာ်မ့ၢ်တအိၣ်န့ၣ် အဝဲန့ၣ်မ့ၢ်ဒၣ် mission field လီၤ. ပှၤတဂၤဂၤပူၤ, ပှၤတဂၤလၢ်လၢ်ပူၤ အသးခရံာ်မ့ၢ်အိၣ်န့ၣ် ပှၤန့ၣ်အိၣ် missionary လီၤ. အဃိသတးဒီး ပကဘၣ်မၤသကိးတၢ်လၢတၢ်အဲၣ် တုၤတၢ်လၢတၢ်ပှဲၤန့ၣ်လီၤ. ကစၢ်ခရံာ်ဟဲလီၤတဘီန့ၣ် အဝဲဆိးက့ၤတၢ်မၤလိာ်သ့ၣ်တဖၣ်, တၢ်မၤလိာ်အိၣ်တ့ၢ်ခံထံၣ်လီၤ. တဲတခါန့ၣ် အဲၣ်, အဲၣ်မနုၤလဲၣ်, အဲၣ်ယွၤနကစၢ်လၢနသူၣ်ကံၢ်သးလဲဒီးနသးဒီဖျၢၣ်ညါ, ခံခါတခါန့ၣ် အဲၣ်ပှၤလၢနဃၢၤ. ဆိဒီးပမ့ၢ်က့ၤကွၢ်က့ၤ ပမ့ၢ်အဲၣ်ပှၤလၢပဃၢၤန့ၣ် ပတမၤသံတၢ်, ပတဟုၣ်ပှၤတၢ်အီၤ, ပတသးကွံပှၤတၢ်အီၤ, လၢခံတခါ ပမ့ၢ်အဲၣ်ယွၤပကစၢ်အီၤန့ၣ် ပကပာ်ဒိၣ်အမုာ်အိၣ်ဘှံးနံၤအီၤလီၤ. ပတတ့တၢ်ဂီၤအဂၤ, ပကဘၣ်အီၤတဂၤလီၤ. အဃိသတးဒီး ဘၣ်ဃးလၢတၢ်အဲၣ်နီၤ, ပကအဲၣ်ကစၢ်, ပကအဲၣ်ပှၤလၢပဃၢၤ. ဘၣ်မနုၤအဃိသတးလဲၣ် ကစၢ်ခရံာ်ဒုးနဲၣ်တ့ၢ်ပှၤအဒိအတဲာ်လီၤ. အဲၣ်ပှၤလၢနဃၢၤန့ၣ် ဖဲမးသဲအဆၢဒိၣ် 8 အဆၢဖိ 5 တုၤလၢ 13 န့ၣ်, အဝဲမၤဘျါက့ၤဝဲဒၣ်ပှၤသုးဖိ 100 အခိၣ်လၢကပ့းရနီၣ်, တမ့ၢ်အပှၤကလုာ်ဘၣ်နီၤ, မၤဘျါက့ၤပှၤကလုာ်အဂၤ, ဒီးလၢခံတခါပှၤကဒါရၤဖိအကီၢ်, ဒီးလၢခံတခါန့ၣ် မၤဘျါက့ၤပှၤကနၤမုၣ်အဖိခွါ, ပထံၣ်ဘၣ်ကစၢ်ခရံာ်ဟ့ၣ်ပှၤအတၢ်အဒိအတဲာ်သ့ၣ်တဖၣ်န့ၣ်လီၤ. ပစံးလၢပအဲၣ်ယွၤပစူၢ်နာ်ယွၤအဃိဒီး ကစၢ်ခရံာ်တၢ်မၤအံၤန့ၣ် ပကဘၣ်မၤလီၤ. စးထီၣ်မုၢ်တနံၤလၢပဘျၢထံဝံၤန့ၣ် ပကဘၣ်မၤကစၢ်ယွၤအတၢ်မၤလီၤ. ဒီးယိၤဟၣ်အဆၢဒိၣ် 14 အဆၢဖိ 12 စ့ၢ်ကီး ပှၤလၢအစူၢ်က့ၤနာ်က့ၤယၤန့ၣ် တၢ်မၤလၢယမၤန့ၣ် ကမၤစ့ၢ်ကီးဝဲ, ဒီးကမၤတၢ်ဒိၣ်န့ၢ်အန့ၣ်တက့ၢ်လီၤ. 1 ကရံၣ်သူး အဆၢဒိၣ် 9 အဆၢဖိ 16 စ့ၢ်ကီး အဂ့ၢ်ဒ်အံၤ, ယမ့ၢ်စံၣ်တဲၤတဲလီၤတၢ်သးခုကစီၣ်ဒီး တမ့ၢ်ဘၣ်ယပာ်ယသးကဖၢလၢအလီၢ်အိၣ်ဘၣ်. အဂ့ၢ်ဒ်လဲၣ်, ယဘၣ်မၤဒ်န့ၣ်လီၤ. မ့ၢ်မးယမ့ၢ်တစံၣ်တဲၤတဲလီၤဘၣ်တၢ်သးခုကစီၣ်ဒီး ယဘၣ်အဖှီၣ်လီၤ. ပဝဲလူၤပျဲၢ်တၢ်သးခုကစီၣ်သ့ၣ်တဖၣ်န့ၣ် ပဟံးန့ၢ်လံာ်စီဆှံတခါအံၤ, ဒီးပထံၣ်ဘၣ်စ့ၢ်ကီးလၢ ပတၢ်ကတိၤလၢခံန့ၣ်, ကစၢ်ခရံာ်တချုးက့ၤထီၣ်ဆူမူခိၣ်န့ၣ် အဝဲမၢလီၤတ့ၢ်ပှၤ လၢပကဘၣ်လဲၤဆူဟီၣ်ခိၣ်ဒီဘ့ၣ်ညါ စံၣ်တဲၤတဲလီၤတၢ်သးခုကစီၣ်. နာ်သက့ဒီးအဝဲတပျဲလီၤပှၤခီလီခီပျါဘၣ်. ပျဲလီၤပှၤဝံၤဒီးအဝဲအိၣ်စ့ၢ်ကီးဒီးအတၢ်အၢၣ်လီၤအီလီၤလၢပလီၢ်ခံ, အတၢ်အၢၣ်လီၤအီလီၤပလီၢ်ခံ, ဒီးပဝဲပမ့ၢ်လဲၤထီၣ်လၢလူၤပျဲၢ်တဘျီတဘျီန့ၣ်, ပလဲၤတဘျီဃီန့ၣ် ပ campaign ဖှဲးဒီး 40 50, ပဘၣ်လဲၤလၢ ထောက်ခံစာ, တၢ်လီၢ်ခံန့ၣ် ရဲစခန်း ဘၣ်ထောက်ခံလီၤပှၤ, မ့တမ့ၢ်ဒီး ကီၢ်ပသံၣ်မါမါဘၣ်ထောက်ခံလီၤပှၤ, ဒီးပသ့ၣ်ညါဘၣ်လၢပတၢ်လဲၤကျဲဒီဘိညါန့ၣ် တုၤမ့ၢ်ပပျးလီၤပထောက်ခံစာဝဲန့ၣ်တဘျီန့ၣ် တၢ်ခဲလၢာ်ခဲဆ့ဘၣ်လီၤဘၣ်စး. ဒ်န့ၣ်အသိးကစၢ်ယွၤ ပျဲလီၤပှၤလၢဟီၣ်ခိၣ်တဘ့ၣ်အံၤ, the field is the world. ဟီၣ်ခိၣ်တဘ့ၣ်ကစၢ်ယွၤပျဲလီၤပှၤန့ၣ် လၢပကမၤတၢ်ဖံးတၢ်မၤ, ဘၣ်မနုၤအဃိသတးလဲၣ်န့ၣ်, ကစၢ်ယွၤအိၣ်ဒီးအစိကမီၤလၢာ်လၢာ်ဆ့ဆ့လီၤ. မ့ၢ်အဲၣ်ဒိးမ့ၢ်ပှၤတၢ်စူၢ်က့ၤနာ်က့ၤတၢ်မၤဝဲအစိကမီၤသ့သၢ, နာ်သက့ဒီး ကစၢ်ခရံာ်န့ၣ် အဲၣ်ဒိးမၤသကိးတၢ်ဒီးပှၤ, အဲၣ်ဒိးမၤသကိးတၢ်ဒီးပှၤအဃိသတးဒီး ဒုးမၤဘၣ်ပှၤတၢ်ဖံးတၢ်မၤတခါအံၤလီၤမး. အဃိသတးဒီး မၢပလဲၤလၢဟီၣ်ခိၣ်ဒီဘ့ၣ်ညါစံၣ်တဲၤတဲလီၤ, တမၢပလဲၤခီလီခီပျါဘၣ်. လၢပလီၢ်ခံန့ၣ် အဝဲတဲဝဲဒၣ်ဒ်လဲၣ်, ယကအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်ဆိကတၢၢ်လီၤ. ပလဲၤလၢပနီၢ်ကစၢ်သ့, ဒ်သိးတၢ်မၢဖိသ့ၣ်တဖၣ်လဲၤလၢနီၢ်ကစၢ်သ့, တနီၤနီၤန့ၣ် ဟဲသံကွၢ်ယပၢ်, သရၣ်ဧၢ, တၢ်သးခုကစီၣ်တၢ်မံၤ ယကဘၣ်မၤဒ်လဲၣ် ယမၤတဘၣ်. သုလဲၤလၢသုနီၢ်ကစၢ်မ့ၢ်တသ့နာ်သက့န့ၣ် လၢခံတခါန့ၣ် သုလဲၤလၢတၢ်ထုကဖၣ် ဆီၣ်ထွဲအဝဲသ့ၣ်တဖၣ်သ့ဝဲစ့ၢ်ကီးန့ၣ်လီၤ. လၢခံတခါန့ၣ် သုလဲၤစ့ၢ်ကီးလၢတၢ်မၤဘူၣ်မၤတီၢ် ခီဖျိတၢ်ဆီၣ်ထွဲစ့ၢ်ကီးသ့ဝဲစ့ၢ်ကီးန့ၣ်လီၤ. ပကသ့ၣ်ညါဘၣ်လီၤ တၢ်သးခုကစီၣ်အံၤန့ၣ် မ့ၢ်တၢ်ဆှၢက့ၤသးသမူသ့ၣ်တဖၣ်ဆူကစၢ်ယွၤအအိၣ်န့ၣ်လီၤ. မးသဲအဆၢဒိၣ် 24 အဆၢဖိ 14 န့ၣ် ပသ့ၣ်ညါဘၣ်လၢတုၤတၢ်သးခုကစီၣ်ဝးက့ၤဟီၣ်ခိၣ်ဒီး တၢ်အစိၤကကတၢၢ်ဝဲဒၣ်န့ၣ်လီၤ. အဃိသတးဒီး ဒ်တၢ်ဂ့ၢ်မိၢ်ပှၢ် ဒ်ပတၢ်တိာ်ထူမ့ၢ်ဂ့ၤ, ပသးသးပ Christian အတၢ်တိာ်ထူတဲဝဲဒၣ်စ့ၢ်ကီး, ကစၢ်ယွၤကိးပှၤလံ. ဒ်သိးဖုမုၢ်ကၢၢ်လံာ်သးဝံၣ်တဆၢလၢပသးဝံၣ်တ့ၢ် လၢ 5 ဆၢ 1 ဆၢန့ၣ်, ကစၢ်ယွၤကိးယၤဒီးယအိၣ်တကဲဘၣ်. ပဝဲလူၤပျၢၤတၢ်သးခုကစီၣ်သ့ၣ်တဖၣ် ကစၢ်ယွၤကိးပှၤ လၢညါခါန့ၣ်အနီၢ်ကီၢ် သုမ့ၢ်လူၤသံကွၢ်တၢ်မၢဖိ တၢ်မၢဖိသ့ၣ်တဖၣ်စ့ၢ်ကီးန့ၣ် ဆၣ်မ့ၢ်က့န့ၣ်န့ၣ် တဘၣ်ဃဲတၢ်မၢဖိဒ်ပပှၤန့ၣ်တၢ် ပပၢ်သရၣ်ဒိၣ်စ့ၢ်ကီး အိၣ်ဝဲဒ်န့ၣ်လီၤ. လၢညါခါမတၤမးတစ့ၢ်ဝံၤတၢ်သးခုကစီၣ် အိၣ်ဝဲထဲကိးပီၣ်န့ၣ် ဝံၤဒီးအိၣ်ဝဲထဲနသးဘၣ်ဖီၣ်နဘၣ်တူၢ်တၢ် ဒ်သိးဖုသရၣ်ဒိၣ်စီၤကွဲးတဲဝဲဒၣ် အန့ၣ်မၤသကိးတၢ်လၢပလူၤပျၢၤတၢ်သးခုကစီၣ် တချုးမၤတၢ်သးခုကစီၣ်ခါန့ၣ် ပှၤန့ၣ်န့ၣ် မဟုတ်မခံ မဟုတ်မခံ နာ်သက့ဒီး တုၤမ့ၢ်အမၤတၢ်သးခုကစီၣ်တဘျီန့ၣ် တဲဝဲဒၣ် ဟုတ်လည်းခံ မဟုတ်လည်းခံ လီၤ. အဃိသတးဒီး ပဝဲလူၤပျၢၤတၢ်သးခုကစီၣ်ဖိသ့ၣ်တဖၣ်န့ၣ် သုမ့ၢ်သံကွၢ်စးလၢခိၣ်နၢ်သ့ၣ်တဖၣ် တုၤလၢတၢ်မၢဖိ ပကတဲအတသီၣ်တသၣ်ဒဲလီၤ. ပတစ့ၢ်ဝံၤတၢ်သးခုကစီၣ်နီတဂၤဘၣ်. နာ်သက့ဒီးခီဖျိကစၢ်ယွၤအတၢ်ကိး အတၢ်ဃုထၢဝဲန့ၣ် မုၢ်မုၢ်ကၢၢ်ပသးဝံၣ်လံာ်သးဝံၣ်အကတၢၢ်တဆၢန့ၣ် ပအိၣ်တကဲဘၣ်. ပသးဒီဖျၢၣ်န့ၣ် ပကဘၣ်ဟ့ၣ်အီလီၤ. တၢ်ဂၤန့ၣ် ပစူးကွံာ်မုာ် ယကစၢ်ယွၤကိးပှၤန့ၣ် ပဒိကနၣ်လီၤ. ဘၣ်မနုၤအဃိသတးလဲၣ်, လံာ်သးဝံၣ် အသီ 333 န့ၣ် တဲဝဲဒၣ် တၢ်သ့ၣ်နီၣ်ပှၤစူးကွံာ်လီၢ်လၢထး, ဒီးလၢနဂီၢ်တူၢ်သံအသး, ကစၢ်ယွၤ ကစၢ်ယ့ၣ်ၡူးခရံာ် နီၢ်ကစၢ်ဒၣ်ဝဲ စူးကွံာ်လီၢ်မုၢ်လၢထး, ဒီးတူၢ်သံသးလၢပှၤ ဒီးဟ့ၣ်ပှၤတၢ်အိၣ်ဆံးခီၣ်ဆံးအသိးန့ၣ် ပဝဲစ့ၢ်ကီး ပကဒိကနၣ်သကိးကစၢ်ယွၤအတၢ်ကိး, ဒီးပကမ့ၢ်ပှၤလၢအဘၣ်ဆိၣ်ဂ့ၤ လၢတၢ်လၢတၢ်ပှဲၤတစုန့ၣ် မ့ၢ်တၢ်ဟ့ၣ်ဘါလိာ်သးတဆံးတက့ၢ်လီၤ. မ်တၢ်ဘျုးဒိၣ်မး, ယွၤဆိၣ်ဂ့ၤ. တၢ်ဘျုးနီၢ်မးန့ၣ်လီၤ. ပစံးဘျုးဘၣ်ပသရၣ် လၢဟ့ၣ်ခီဟ့ၣ်နီၤလုၢ်အီၣ်လီၤအီပှၤလၢကစၢ်ကလုၢ်ကထါလၢလၢပှဲၤပှဲၤ, မ်ယွၤအဘျုးအဖှိၣ်ထူးထူးတီၤတီၤကလီၤဘၣ်လၢပလိၤန့ၣ်တက့ၢ်. ခဲအံၤပကနၢ်ဟူဘၣ်တၢ်သးအုးလၢပသရၣ်မုၣ်အီခ့ ဒီးအသကိးသ့ၣ်တဖၣ် ခါအိၣ်ဃုာ်ဒီးတၢ်ထၢဖှိၣ်န့ၣ်လီၤ. ဆိပှၤကလုၢ်ထီၣ်န့ၢ်ပှၤတိၢ်မၤမုာ်န့ၣ် မ့ၢ်ဝဲဒၣ်ပဒီပုၢ်ဝဲၢ်မုၣ်မူကျၢၤထူန့ၣ်လီၤ. လုၢ်ထီၣ်သကိးတၢ်မၤဘူၣ် ပသးစီဆှံအမူခိၣ် ပစံးဘျုးစံးဘျုးဖှိၣ်ဒိၣ်မးန့ၣ်လီၤ. ဃုနံၤဃုသီကတီၢ်ပူၤ စးဆိၣ်ဂ့ၤပှၤ စးအဲၣ်ပှၤ စးဟ့ၣ်ပှၤတၢ်ဂံၢ်ဘါတၢ်ဆိၣ်ဂ့ၤချ့ ပအီၣ်ဘၣ်အီဘၣ်ကူဘၣ်သိးဘၣ် ပဝဲဒၣ်တၢ်ဂံၢ်ဘါတၢ်ဆိၣ်ဂ့ၤ စံးဘျုးစံးဘျုးဖှိၣ်ဒိၣ်မးန့ၣ်လီၤ. ဆၢကတီၢ်နၣ်ရံၣ်ခဲအံၤ ပဘူၣ်ထီၣ်ဘါထီၣ်ဘၣ်ကစၢ် ပတဟဲဆူစုယၤခီဘၣ် မုၢ်တခီ ပဟဲဆူၣ်ကီးတၢ်မၤဘူၣ်ဖိသ့ၣ်တဖၣ်န့ၣ်လီၤ. တၢ်မၤဘူၣ်ဖိသ့ၣ်တဖၣ်စ့ၢ်ကီး ကဟဲလၢကျဲအဘူးလီၤ. မ့ၢ်တကဆှီဘၣ်ဒီး ကစၢ်ကသ့ဝဲမ့ၢ်ကဆှီထီၣ် ဒီးတူၢ်လိာ်ဘၣ်နဘီမုၢ်တၢ်ဒုးထီၣ်လဲၤထီၣ်အဂီၢ်န့ၣ်တက့ၢ်. ဆူဖိလၢဟ့ၣ်တၢ်ကိးခါဒဲးစ့ၢ်ကီး ကဘၣ်ဘျုးဘၣ်ဆိၣ်ဂ့ၤကိးခါဒဲးတက့ၢ်. လၢခရံာ်မူခိၣ်ပလုၢ်ထီၣ်သကိးတၢ်မၤဘူၣ်ဆူနအိၣ်လၢပၢ်လၢမူခိၣ်ဧၢ. ယတၢ်တရူးကမၣ်, ယတၢ်ဒဲးတူၢ်တၢ်ဒဲးဘး, ဒ်သိးကဘၣ်တၢ်သ့စီကွံာ်, ဘၣ်ထုးတၢ်လၢယဂီၢ်, ညိကွံာ်အသးလၢထူၣ်စုညါ, လံာ်စီဆှံပၢ ယွၤလီၤဝဲဒၣ်အဃိ, ယသ့ၣ်ညါက့ၤခရံာ်အတၢ်အဲၣ်, ခရံာ်အတၢ်အဲၣ် သုးခိးက့ၤယၤ. လၢယတၢ်တရူးကမၣ်, ယတၢ်ဒဲးတူၢ်တၢ်ဒဲးဘး, ဒ်သိးကဘၣ်တၢ်သ့စီကွံာ်, ခရံာ်ဘၣ်ထုးတၢ်လၢယဂီၢ်, ညိကွံာ်အသးလၢထူၣ်စုညါ, လံာ်စီဆှံပၢ ယွၤလီၤဝဲဒၣ်အဃိ, ယသ့ၣ်ညါက့ၤခရံာ်အတၢ်အဲၣ်, ခရံာ်အတၢ်အဲၣ် သုးခိးက့ၤယၤ. ယကစၢ် ခရံာ်မ့ၢ်ယကစၢ်, ယသ့ၣ်ညါအဝဲဒၣ် လၢနဂီၢ်ဒီးလၢယဂီၢ်, ဟ့ၣ်လီၤဝဲအသး ထီဘိကသးဝံၣ်စံးပတြၢၤ အမံၤစီဆှံဒီး ကအိၣ်မူလၢအဂီၢ်, ဒ်ကကဲထီၣ်တၢ်လၤကပီၤ လၢခရံာ်အဂီၢ်. ယကစၢ် ခရံာ်မ့ၢ်ယကစၢ်, ယသ့ၣ်ညါအဝဲဒၣ် လၢနဂီၢ်ဒီးလၢယဂီၢ်, ဟ့ၣ်လီၤဝဲအသး ထီဘိကသးဝံၣ်စံးပတြၢၤ အမံၤစီဆှံဒီး ကအိၣ်မူလၢအဂီၢ်, ဒ်ကကဲထီၣ်တၢ်လၤကပီၤ လၢခရံာ်အဂီၢ်. ဒ်ကကဲထီၣ်တၢ်လၤကပီၤ လၢခရံာ်အဂီၢ်. တၢ်ဘျုးနီၢ်မးန့ၣ်လီၤ. ပစံးဘျုးဘၣ်ပသရၣ်မုၣ်သ့ၣ်တဖၣ် လၢဟ့ၣ်ထီၣ်ကလုၢ်ဖိလၢအမူ ဒီးစံးဘျုးဘၣ်ပဒီပုၢ်ဝဲၢ်မုၣ်လၢလုၢ်ထီၣ်န့ၢ်ပှၤတၢ်မၤဘူၣ်န့ၣ်လီၤ. ခဲအံၤပကနၢ်ဟူဘၣ်တၢ်ဘိးဘၣ်သ့ၣ်ညါ ပစံးဘျုးကစၢ်ယွၤဒိၣ်မးန့ၣ်လီၤ. တဟါညါအံၤ ပနၢ်ဟူဘၣ်အကလုၢ်ကထါစီဆှံ ခီဖျိလၢ ပပုၢ်ဒ့ခွါသရၣ် Louis Moore ဒီးပသးခု စံးဘျုးဘၣ်စ့ၢ်ကီး ပပုၢ်သရၣ်လၢ ဟ့ၣ်ခီဟ့ၣ်နီၤဒီးအိၣ်သကိးပဝဲသ့ၣ်တဖၣ် လၢကစၢ်အကလုၢ်ကထါတၢ်မ့ၢ်တၢ်တီအဃိလီၤ. ဒီးပစံးဘျုးဘၣ်စ့ၢ်ကီး ပနီၢ်သရၣ်မုၣ်သ့ၣ်တဖၣ် လၢစံးထီၣ်ပတြၢၤမၤလၤကပီၤကစၢ်ယွၤ လၢတၢ်သးဝံၣ်လၢအမုာ် ဒီးကလုၢ်ကထါလၢအမုာ်သ့ၣ်တဖၣ်အဃိန့ၣ်လီၤ. ဒီးတနံၤညါအံၤပစံးဘျုးက့ၤ ပှၤလၢအမၤသကိးတၢ်ကိးဂၤဒဲး, ပှၤလၢအဆှၢပှၤလၢတၢ်ဒ့, ပှၤလၢအဒိးန့ၢ်ပှၤ camera, ပုၢ်သ့ၣ်တဖၣ်လၢသုးကျဲၤကွၢ်ထွဲဆၢကဝီၤဃာ်ခဲလၢာ်ကိးဂၤဒဲး, ပစံးဘျုးဘၣ်သုဒိၣ်မးန့ၣ်လီၤ. ဒီးတဟါညါအံၤဒ်န့ၣ်မ့ၢ်ဝဲဒၣ် လ့တၢ်တၢ်ဘူၣ်တၢ်ဘါ 12 ဟါတဟါ, ခဲမုၢ်ဆ့ၣ်ကီးဟါခီ 4 နၣ်ရံၣ် အဆၢကတီၢ်စ့ၢ်ကီးန့ၣ် ပအိၣ်ဒီးလ့တၢ် 13 ဟါတဟါ အတၢ်ဘူၣ်တၢ်ဘါ, ဒီးပှၤလၢကတီခိၣ်ရိၣ်မဲ ဒီးဟံးန့ၢ်ပှၤတၢ်ဆၢကတီၢ်န့ၣ် ကမ့ၢ်ဝဲဒၣ်ပပုၢ်ဒ့မုၣ် သရၣ်မုၣ်မုၢ်စ့ဖီ ဒီးဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်န့ၣ်လီၤ. ခဲမုၢ်ဆ့ၣ် ဂီၤထၢၣ်သၢတၢ်ဘူၣ်တၢ်ဘါမ့ၢ်ဝံၤ လၢဂီၤ 7 နၣ်ရံၣ်အဆၢကတီၢ်န့ၣ် ပသရၣ်ဒိၣ် ဒီးပသရၣ်မုၣ် ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် အိၣ်ဒီးတၢ်စံးဘျုးစံးဖှိၣ်အတၢ်ဘူၣ်တၢ်ဘါ ပသရၣ်ဒီးပသရၣ်မုၣ် ဃိးနံၣ်လၢတၢ်တ့တၢ်ဖျီအနံၣ်သးခု အဃိဒီး ပဝဲကိးဒံနီၢ်ဂၤဒဲး ပကဟဲဒီး ဘူၣ်သကိးဘါသကိးတၢ် ဒီးတၢ်စံးထီၣ်ပတြၢၤက့ၤပကစၢ်ယွၤအဂီၢ်န့ၣ် လၢသရၣ်ဒိၣ်ဒီးဒူၣ်ဖိထၢဖိအခၢၣ်စး ကွဲမုာ်ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးပစံးဘျုးဆိပာ်စ့ၢ်ကီး ပနီၢ်သရၣ်မုၣ် လၢဝါဖီ ခဲကလၢတၢ်ထုကဖၣ်အဆၢကတီၢ်န့ၣ် အဝဲဒၣ်ကဘါထုကဖၣ် ဒီးဆၢဂ့ၤဆၢဝါက့ၤ သူၣ်ဘီၣ်သးစၢ်သ့ၣ်တဖၣ် လၢတၢ်ထုကဖၣ်အဆၢဂ့ၤ အမ့ၢ်ဝံၤဒီး ပကသးဝံၣ်မၤကတၢၢ်က့ၤဒီး ခဲကပပုၢ်ဒ့မုၣ် ထူဖီအဝဲဒၣ်ကသုးကျဲၤက့ၤ လၢတၢ်ဆိၣ်ဂ့ၤပျၢ်ဒုန့ၣ် ပစံးဘျုးဆိပာ် ပဝဲၢ်မုၣ် သရၣ်မုၣ်ဒိၣ် လုၢ်သီ လၢကဆိၣ်ဂ့ၤပျၢ်က့ၤတၢ် ဒီးပသရၣ်ဒိၣ်ခံဂၤစလၢာ်လၢကမၤသကိးတၢ်အဂီၢ်န့ၣ် ပစံးဘျုးဆိပာ် ပသရၣ်ဒိၣ်ဒီးပသရၣ်မုၣ်ဒိၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးနီၢ်မးန့ၣ်လီၤ. ခဲအံၤမ့ၢ်လၢတၢ်ရဲၣ်တၢ်ကျဲၤအဂုၤအဂၤတအိၣ်လၢၤဘၣ်အဃိ, ဆိစံးဘျုးဘၣ်ကစၢ်ယွၤဒ်ပဃ့တ့ၢ်အီၤအသိး ဟဲလီၤဒီးပှၤလၢပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ ခီၣ်ထံးအခၢၣ်သးအကတၢၢ်လဲၤသးဂ့ၤဂ့ၤဘၣ်ဘၣ်, ဒီးစံးဘျုးဘၣ်ပသရၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါလၢလၢပှဲၤပှဲၤမ့ၢ်ဂ့ၤ, စံးဘျုးဘၣ်ပှၤလၢဒ့န့ၢ်ပှၤတၢ်မ့ၢ်ဂ့ၤ, ပှၤလၢအဖီၣ်န့ၢ်ပှၤဆဲးဖီကဟၣ်သ့ၣ်တဖၣ်မ့ၢ်ဂ့ၤ, ပှၤလၢဒိးန့ၢ်ပှၤတၢ်ဂီၤသ့ၣ်တဖၣ်မ့ၢ်ဂ့ၤ, ဒီးစံးဘျုးဆိပာ်ပသရၣ်မုၣ်လၢဝါဖီလၢကဃ့ဘါထုကဖၣ်န့ၢ်ပှၤတၢ်မ့ၢ်ဂ့ၤ, စံးဘျုးဆိပာ်ပသရၣ်မုၣ်ဒိၣ် လုၢ်သီ လၢကဟ့ၣ်ပှၤလၢတၢ်ဆိၣ်ဂ့ၤပျၢ်မ့ၢ်ဂ့ၤ, ဒီးအဒိၣ်အါစံးဘျုးဘၣ်ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢဟဲဘူၣ်သကိးဘါသကိးယၤလၢသရိာ်ဖဲအံၤမ့ၢ်ဂ့ၤ, လၢ Facebook live stream, YouTube ကိးဒံနီၢ်ဂၤဒဲး, မ်ယွၤအဘျုးအဖှိၣ်ထူထူတီတီကလီၤဘၣ်လၢသုလိၤကိးဒံနီၢ်ဂၤဒဲးန့ၣ်တက့ၢ်. ခဲအံၤပကသးဝံၣ်သကိးတၢ်ထုကဖၣ်ဆၢကတီၢ်ထဲတဆၢ, မ့ၢ်ဝံၤဒီးပသရၣ်မုၣ်လၢဝါဖီကဆှၢပှၤလၢတၢ်ထုကဖၣ်, မ့ၢ်ဝံၤဒီးပကဆီၣ်ထွဲလၢဒိကနၣ်စၢ်ဧၢ, မ့ၢ်ဝံၤဒီးပသရၣ်မုၣ်ဒိၣ်ဒီးပသရၣ်ဒိၣ်ခံဂၤကပာ်ဖှိၣ်မၤသကိးတၢ်လၢတၢ်ဆိၣ်ဂ့ၤပျၢ်တၢ်န့ၣ်လီၤ. လၢပှဲၤဒီးတၢ်အဲၣ်တၢ်သးကညီၤပပၢ်သးဘိစီဆှံအမူခိၣ်, ပသးပှဲၤဒီးတၢ်စံးဘျုးက့ၤနၤလီၤ. တနံၤအံၤဒ်အမ့ၢ်နမုၢ်နံၤစီဆှံတနံၤအသိး, ပဝဲယွၤအပှၤဂီၢ်မုၢ်သ့ၣ်တဖၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်လၢပကဘူၣ်ထီၣ်ဘါထီၣ်ဘၣ်နၤ တကတီၢ်ဘၣ်တကတီၢ် လၢဟံၣ်လၢဃီမ့ၢ်ဂ့ၤ, လၢသရိာ်စိမိၤမ့ၢ်ဂ့ၤ, တကတီၢ်ဘၣ်တကတီၢ် နအိၣ်ဒီးပှၤလၢပတၢ်ဘူၣ်တၢ်ဘါသ့ၣ်တဖၣ်အဃိ တၢ်ဘျုးဒိၣ်မးလီၤ. ကတီၢ်နၣ်ရံၣ်အံၤဒၣ်လဲာ်စ့ၢ်ကီး မ့ၢ်ဒ့တၢ်တၢ်ဘူၣ်တၢ်ဘါ တဘျီဃီမ့ၢ်စ့ၢ်ကီးသးစၢ်သ့ၣ်တဖၣ် အဂီၢ်တၢ်ဘူၣ်တၢ်ဘါစ့ၢ်ကီးန့ၣ်လီၤ. ကစၢ်ယွၤအိၣ်ဒီးပှၤလၢပတၢ်ဘူၣ်တၢ်ဘါ တကတီၢ်နၣ်ရံၣ်ညါအံၤစးထီၣ်လၢအခီၣ်ထံးခၢၣ်သး ဒီးတုၤလၢကတီၢ်နၣ်ရံၣ်န့ၣ် လဲၤသးဂ့ၤဘၣ်အဃိ တၢ်ဘျုးဒိၣ်မးလီၤ. တနံၤအံၤတၢ်ကစီၣ်လၢပနၢ်ဟူဘၣ်အီၤသ့ၣ်တဖၣ်မ့ၢ်ဂ့ၤ, မဟါနၣ်ရံၣ်အံၤ ကစၢ်အဖိခွါသရၣ်သးစၢ်လၢအဟ့ၣ်ဂံၢ်ဟ့ၣ်ဘါ တၢ်ကစီၣ်သ့ၣ်တဖၣ်စ့ၢ်ကီးန့ၣ် ကမ့ၢ်တၢ်ကစီၣ်လၢအမူလၢပသးကံၢ်ပူၤ ဒီးပကမူထွဲမၤထွဲ ဒီးပကမၤဂဲၤလိာ်သကိး ဒီးလၢတၢ်သးခုကစီၣ်အတၢ်ဖံးတၢ်မၤစ့ၢ်ကီးန့ၣ် ဒ်ပသ့လၢအသနၢၣ်ဒၣ်ဝဲန့ၣ် ပကမ့ၢ်ပှၤသ့ၣ်တဖၣ်လၢအထဲးဂံၢ်ထဲးဘါဒီးမၤသကိး, ဒီးပကအိၣ်မူအါထီၣ်လၢယွၤအဘျုးအဖှိၣ် ယွၤအတၢ်ဆိၣ်ဂ့ၤပသ့စ့ၢ်ကီးအသးညီမၤစၢၤဘၣ်န့ၣ်တက့ၢ်. ပစံးဘျုးနၤဒိၣ်မးလၢနဆှၢပဝဲသ့ၣ်တဖၣ် ဒီးစီစီပဝဲ ဒီပုၢ်ဝဲၢ်သ့ၣ်တဖၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်လၢပကဟဲရ့လိာ်မုာ်လိာ်ဘၣ်သး ဒီးဆီၣ်တံၢ်သီခရံာ်တၢ်အိၣ်ဖှိၣ်အဃိ ပသးခုစံးဘျုးက့ၤကစၢ်ယွၤအဘျုးအဖှိၣ်လၢအမၤဘၣ်ပှၤလၢတၢ်ဂ့ၢ်အဃိန့ၣ်လီၤ. ဒီးစီပဟဲဒီးပထံၣ်ဘၣ် ကစၢ်ယွၤအတၢ်ဖံးတၢ်မၤလီၤဘီလီၤမုၢ် ခီဖျိလၢပသရၣ်သ့ၣ်တဖၣ်အတၢ်ဟ့ၣ်လီၤသးအဂုာ်ကျဲးစၢးအဃိသတးဒီး မ့ၢ်စ့ၢ်ကီးတၢ်ကွၢ်လိအဂ့ၤကတၢၢ်သ့ၣ်တဖၣ်လၢပဂီၢ်လီၤ. ပဝဲသ့ၣ်တဖၣ်ပဟဲဒီးသုတမ့ၢ်တၢ်ကလီကလီတ့ၢ်, ပဟဲဒီးပကဟံးန့ၢ်တၢ်, ဒီးပကက့ၤတုၤလၢပလီၢ်ပကျဲစ့ၢ်ကီး, ပကမ့ၢ်ပှၤသ့ၣ်တဖၣ်လၢ သ့ၣ်နီၣ်ထီၣ်က့ၤတၢ် ကစၢ်ယွၤအတၢ်သုးတၢ်ကျဲၤလၢပဂီၢ်လၢပဟဲပထံၣ်ဘၣ်တၢ်ဒီး ပကက့ၤစိာ်ဒီး ပကမၤလၤကပီၤဘၣ်ဒံးကစၢ် ကသ့စ့ၢ်ကီးသးကညီၤမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤသးကညီၤမၤစၢၤက့ၤတၢ်အိၣ်ဖှိၣ်တဖှိၣ်အံၤ လီၤလီၤဆီဆီ ပသရၣ်ဒိၣ်နီၢ်ကစၢ်ဒၣ်ဝဲ မ့ၢ်သရၣ်သးစၢ်သနာ်က့ မ့ၢ်သရၣ်လၢအပာ်စီဆှံသး ဒီးဟ့ၣ်လီၤအသး ဒီးဂုာ်ကျဲးစၢးတ့ၢ်လံတၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်အဂီၢ် နဟ့ၣ်အီၤတၢ်လၢအါမံၤ ဒီးအဝဲစ့ၢ်ကီးဒိးသူလီၤအသးနီၢ်ကီၢ်မၤဝဲလၢာ်ဂံၢ်လၢာ်ဘါ လၢာ်ဆၢလၢာ်ကတီၢ်, ဒီးပထံၣ်ဘၣ်လၢအဝဲအတၢ်ဟ့ၣ်လီၤအသး အတၢ်ဂုာ်ကျဲးစၢး အတၢ်ပာ်စီဆှံသးအဃိသတးဒီး တၢ်အိၣ်ဖှိၣ်တဖှိၣ်အံၤန့ၣ် ဂုၤထီၣ်ပသီထီၣ် ဒီးကဲထီၣ်တၢ်အိၣ်ဖှိၣ်လၢမံၤဟူသၣ်ဖျါလၢပထံပကီၢ်တကးဒံးလၢဟီၣ်ခိၣ်ဒီဘ့ၣ်စ့ၢ်ကီးန့ၣ်လီၤ. ပသးခုလၢအဝဲ အတၢ်ဟ့ၣ်လီၤအသးအဃိလီၤ. ကစၢ်ယွၤကဆိၣ်ဂ့ၤဒံးအီၤ ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်ချ့ တၢ်ကူၣ်သ့လၢဟဲလၢယွၤ, ဒီးကစၢ်ယွၤကဆိၣ်ဂ့ၤဃုာ်ဒံး မၤသးဘိလၢအတၢ်လဲၤသဃဲၤသဃဲၤဒီးအီၤ, သရၣ်မုၣ်စ့ၢ်ကီး မ့ၢ်သရၣ်မုၣ်လုၢ်ဒိၣ်ပှ့ၤဒိၣ် လၢအလဲၤသကိး ဒီးသရၣ် ပှဲၤဒီးယွၤအတၢ်ဆိၣ်ဂ့ၤအဃိ ပစံးဘျုးနၤဒိၣ်မးလီၤ. ဒ်န့ၣ်အသိးနဟ့ၣ်သါတ့ၢ်လံအီၤလၢဖိမုၣ်ဖိခွါဆံးဖိခံဂၤစ့ၢ်ကီး, ပထံၣ်ဘၣ်လၢ အဝဲသ့ၣ်တဖၣ် တဘျီဘျီဒုးအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်လၢအမၤတံာ်တာ်အိၣ်ဝဲဒၣ်စ့ၢ်ကီးလီၤ. ဘၣ်ဆၣ်ကတီၢ်နၣ်ရံၣ်န့ၣ် ပထံၣ်ဘၣ်လၢအိၣ်ဆူၣ်ထီၣ်က့ၤဝဲအဃိ ပစံးဘျုးနၤလီၤ. ကစၢ်ယွၤကဆိၣ်ဂ့ၤက့ၤဖိမုၣ်ဖိခွါအတၢ်ဒိၣ်ထီၣ် ဒ်အဃံလၤလၢနီၢ်ခိအသိး ဃံလၤလၢနီၢ်သး, ဒီးကအိၣ်ဆူၣ်အိၣ်ချ့ ဒီးကဲထီၣ်ဒံးတၢ်ဆိၣ်ဂ့ၤ, ဒီးကဲထီၣ်ဒံးပှၤလုၢ်ဒိၣ်ပှ့ၤဒိၣ် ပှၤဘၣ်ဆိၣ်ဂ့ၤ လၢအတၢ်အိၣ်မူခါဆူညါကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးပအိၣ်သ့ၣ်နီၣ်စ့ၢ်ကီးသးစၢ်သရၣ် ဒ်အမ့ၢ်သရၣ်ဟ့ၣ်သါနီၢ်ကစၢ်ဒၣ်ဝဲ မ့ၢ်ပှၤသးစၢ်လီၤ. ဘၣ်ဆၣ်အဝဲမ့ၢ်နဖိခွါတဂၤလၢအဟ့ၣ်လီၤအသး ဒီးဂုာ်ကျဲးစၢးလၢပှၤသူၣ်သးသးဘီၣ်သ့ၣ်တဖၣ် အတၢ်အဂီၢ်စ့ၢ်ကီးန့ၣ်လီၤ. ကစၢ်ယွၤကဆိၣ်ဂ့ၤလၢအဃုာ်တၢ်ဒီးဟ့ၣ်အီၤတၢ်ကူၣ်သ့တၢ်သ့ၣ်ညါလၢအဟဲလၢကစၢ်ယွၤ, ဒီးအဝဲစ့ၢ်ကီးလၢအတၢ်လဲၤသဃဲၤသဃဲၤဒီးသရၣ်မုၣ်စ့ၢ်ကီး လၢယွၤတၢ်ဖံးတၢ်မၤပူၤ ကစၢ်ကဆိၣ်ဂ့ၤဒံးအဝဲသ့ၣ်တဖၣ်, ဒီးကစၢ်ကဟ့ၣ်ကူၣ်သ့ဖးဘၣ်အဝဲသ့ၣ်တဖၣ်န့ၣ်တက့ၢ်. လီၤလီၤဆီပအိၣ်သးအိၣ်ဆၢဂ့ၤဆၢဝါဘၣ်က့ၤပဖိပလံၤသူၣ်စၢ်သးဘီၣ်သ့ၣ်တဖၣ်လီၤ. ပသ့ၣ်ညါလၢဆၢကတီၢ်တၢ်အိၣ်သးအဃိသတး ပဖိလံၤသ့ၣ်တဖၣ်န့ၣ် ဘၣ်လဲၤအိၣ်ပတုာ်လၢထံဂၤကီၢ်ဂၤ အိၣ်ဝဲဒၣ်စ့ၢ်ကီးလီၤ. လၢဒ်သိးလၢတၢ်အိၣ်ဖှိၣ်ပူၤဒၣ်လဲာ်န့ၣ် တဘျီခီန့ၣ် ပှၤသူၣ်စၢ်သးဘီၣ်သ့ၣ်တဖၣ် ပထံၣ်ဘၣ်စှၤဂၤလီၤ. ပဃ့ကညးလၢကစၢ်ယွၤကလဲၤဃုာ်တၢ်ဒီးပဖိပလံၤသူၣ်စၢ်သးဘီၣ်သ့ၣ်တဖၣ်, အဝဲသ့ၣ်တဖၣ်မ့ၢ်ခါဆူညါခိၣ်နၢ်လုၢ်ဒိၣ်ပှ့ၤဒိၣ်လီၤ. မ့ၢ်တၢ်အိၣ်ဖှိၣ်အစုဒုၣ်စုတီၤသ့ၣ်တဖၣ်လီၤ. ကစၢ်ယွၤကဆိၣ်ဂ့ၤလဲၤဃုာ်တၢ်ဒီးပဖိပလံၤသ့ၣ်တဖၣ်, လၢသးစၢ်ကတီၢ်ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢ အပာ်စီဆှံအသး ဒီးအိၣ်မူအဂ့ၤကတၢၢ်, ကပူၤဖျဲးဒီးတၢ်လ့တၢ်ပစီတၢ်အၢတၢ်သီ, ဒီး တနီၤန့ၣ်ကမ့ၢ်ပှၤမၤလိမၤဒိးတၢ်ဖိသ့ၣ်တဖၣ်စ့ၢ်ကီးလီၤ. ကစၢ်ယွၤကလဲၤဃုာ်တၢ်ဒီးအဝဲသ့ၣ်တဖၣ် လၢတၢ်မၤလိမၤဒိးန့ၣ် ကမ့ၢ်ပှၤသ့ၣ်တဖၣ်လၢအဂုာ်ကျဲးစၢးတၢ်ဟ့ၣ်လီၤအသး, ဒီးကမၤနၢၤကွံာ်တၢ်အိၣ်မူ တၢ်ဒိးစဲးသ့ၣ်တဖၣ်တကတီၢ်ဘၣ်တကတီၢ်ကသ့စ့ၢ်ကီး သးကညီၤမၤစၢၤဘၣ်န့ၣ်တက့ၢ်. ပအိၣ်သ့ၣ်နီၣ်ဆၢဂ့ၤဆၢဝါစ့ၢ်ကီး ပဖိပလံၤလၢဘၣ်လဲၤဖံးလဲၤမၤလၢထံဂၤကီၢ်ဂၤသ့ၣ်တဖၣ် ခီဖျိလၢတၢ်အိၣ်သးအဃိ ဘၣ်အိၣ်ယူၤလီၤဖးဒီးဟံၣ်ဃီ ဒူၣ်ဖိထၢဖိသ့ၣ်တဖၣ်လီၤ. မ့ၢ်အိၣ်ယူၤလီၤဖးဒီး ဟံၣ်ဖိဃီဖိဒူၣ်ဖိထၢဖိသနာ်က့န့ၣ် သုတလီၤဖးဒီးကစၢ်ယွၤတဂ့ၤ. ကမ့ၢ်ပှၤသ့ၣ်တဖၣ်လၢအပာ်ဒိၣ်ကစၢ်ယွၤလၢအတၢ်အိၣ်မူပူၤ, ပာ်ကစၢ်ယွၤလၢနီၣ်ဂံၢ်တၢ, ဒီးကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤလၢကစၢ်ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒုးပူၤဖျဲးအဝဲသ့ၣ်တဖၣ်ဒီးတၢ်ကီတၢ်ခဲ တၢ်ကူၣ်အၢကၠီၣ်သီ တၢ်လ့တၢ်ပစီအကလုာ်ကလုာ်ကသ့စ့ၢ်ကီး သးကညီၤမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလၢတၢ်အိၣ်ဖှိၣ်အံၤစ့ၢ်ကီး ပအိၣ်သ့ၣ်နီၣ်က့ၤဖိမုၣ်ဆံးဖိခွါဆံးသ့ၣ်တဖၣ်လီၤ. အဝဲသ့ၣ်တဖၣ်စ့ၢ်ကီး မ့ၢ်ခါဆူညါခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. တနီၤဒၣ်လဲာ်န့ၣ် တသ့ၣ်ညါစုစ့ၣ်စုထွဲဒံးဘၣ်. ကစၢ်ယွၤကဆိၣ်ဂ့ၤလဲၤဃုာ်တၢ်ဒီးအဝဲသ့ၣ်တဖၣ်ကိးဒံနီၢ်ဂၤဒဲး, ကဒိၣ်ထီၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကဒိၣ်ပှဲၤဒီးတၢ်ကူၣ်သ့တၢ်သ့ၣ်ညါအလၢပှဲၤကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဟ့ၣ်ဘၣ်စ့ၢ်ကီးသရၣ်သရၣ်မုၣ် မ့ၢ်ဂ့ၤ မိၢ်ပၢ် မ့ၢ်သရၣ်အဆိကတၢၢ်လၢဟံၣ်လၢဃီလီၤ. ဟ့ၣ်ဘၣ်မိၢ်ပၢ်သ့ၣ်တဖၣ်တၢ်ကူၣ်သ့ တၢ်သ့ၣ်ညါလၢအတၢ်ဒုးဒိၣ်ထီၣ် ဖိလံၤသ့ၣ်တဖၣ်ကဒုးဒိၣ်ထီၣ်လၢ တၢ်အဲၣ်ယွၤပျံၤယွၤ တၢ်ပာ်ဒိၣ်ယွၤအကျဲ ကသ့စ့ၢ်ကီးသးကညီၤမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးတၢ်အိၣ်ဖှိၣ်အိၣ်စ့ၢ်ကီးဒီးတၢ်ဘူၣ်တၢ်ဘါလၢတၢ်ဘူၣ်တၢ်ဘါအံၤန့ၣ် ပဆၢဂ့ၤဆၢဝါလၢတၢ်ဘူၣ်တၢ်ဘါအံၤ ကလဲၤအသးတသီဘၣ်တသီတုၤလၢအကတၢၢ်ဒၣ်လဲာ်န့ၣ် ကလဲၤအသးဂ့ၤဂ့ၤဘၣ်ဘၣ် ကဝံၤဝဲပှဲၤဒီးယွၤအဘျုးဖှိၣ်ယွၤတၢ်ဆိၣ်ဂ့ၤကသ့စ့ၢ်ကီးသးကညီၤမၤစၢၤဘၣ်န့ၣ်တက့ၢ်. မုၢ်ဟါနၣ်ရံၣ် ပဟဲဒီးပဘူၣ်ထီၣ်ဘါထီၣ်ဘၣ်နၤ ဒီးတုၤမ့ၢ်ပက့ၤလီၤဒီးကစၢ်ယွၤကလုၢ်ကထါသ့ၣ်တဖၣ်ကအိၣ်စၢဃာ်လၢပသးကံၢ်ပူၤ, ဒီးပကမူထွဲမၤထွဲကသ့စ့ၢ်ကီးသးကညီၤမၤစၢၤဘၣ်န့ၣ်တက့ၢ်. တၢ်လိၣ်သ့ၣ်တဖၣ်အိၣ်အါမးလီၤ. ပမ့ၢ်ဂံၢ်ထီၣ်တွးထီၣ်လၢတန့ၢ်ကတၢၢ်တသ့ဘၣ် တချုးလၢပယဲဒၣ်လဲာ်န့ၣ် ကစၢ်သ့ၣ်ညါလီၤ. ဝံသးစူၤသးကညီၤမၤစၢၤပှၤဒ်လိၣ်ဒီးကြၢးဒီးပှၤဒ်ကစၢ်တၢ်ဘၣ်သး ခဲလၢာ်ထဲနဖိခရံာ်မံၤအဃိ ပဃ့ဒီးပစံးဘျုးက့ၤနၤလီၤ တၢ်အဲၣ်ပၢ်သးဘိယွၤဧၢ, အၤမ့ၣ်. ဒီးယွၤအတၢ်ဃူတၢ်ဖိးလၢအဒိၣ်န့ၢ်ယိာ်န့ၢ်ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ်, ကပၢၤသုသူၣ်သုသး, ဒီးသုဆိကမိၣ်တၢ်လၢယ့ၣ်ၡူးခရံာ်အပူၤလီၤ. ခဲကနံၣ်အံၤ မ်လၢပကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်ယွၤအတၢ်အဲၣ်ဒိၣ်, ဒီးသးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအဘျုးအဖှိၣ်အတၢ်ဆိၣ်ဂ့ၤ, တၢ်ဃူတၢ်ဖိးလၢအထူးအတီၤအံၤန့ၣ်, ကလီၤလးဘၣ်လၢခရံာ်တၢ်အိၣ်ဖှိၣ်တဖှိၣ်အံၤအလိၤ, ကလီၤဘၣ်လၢခိၣ်နၢ်ကိးဂၤဒဲးလၢဖံးသကိးမၤသကိးတၢ်, စးထီၣ်လၢယွၤအပှၤကွၢ်သိ, ဒီးပှၤမၤတၢ်ခ့တၢ်ပှၤတၢ်မၤကိးဂၤဒဲးအလိၤ, ကလီၤဘၣ်လၢယွၤအပှၤဂီၢ်မုၢ်ဒီးခရံာ်တၢ်အိၣ်ဖှိၣ်ဖိကိးဂၤဒဲးအံၤအလိၤ, ကလီၤဘၣ်စ့ၢ်ကီးလၢပထံပကီၢ်အံၤအလိၤ, ခဲကနံၣ်အံၤဆူညါ, ဒီးစိၤစိၤဃၣ်ဃၣ်တက့ၢ်. အၤမ့ၣ်. တၢ်ဘျုးကိးဂၤဒဲး, ကသးစၢ်သးဒ်ယိၣ်ဒုးဘၣ်မၤရှဲအဆိ.